ကဲ ကဲ နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်တနၤညါအံၤ ယကလဲၤဒုးကွၢ်သု video တခါနီၤ, တၢ်ဂီၤမူတခါထီဝဲဒၣ် 15 မနံးဒီး 32 စဲးကးနီၤ, ကထီတစဲးဖိ အဃိသတးဒီး ယဆိကမိၣ်ယအိးထီၣ်ဝံၤဘျီန့ၣ်ဒီး ယတဲပၠး ယအိးထီၣ်ဒီးယတဲပၠးဒုး တၢ်ဂီၤမူတခါအံၤ ကထီန့ၢ်မနံး 20 လီၤတံၢ်လီၤ. တၢ်ဂီၤမူတခါအံၤန့ၣ် ဘၣ်ဃးဒီးအဝဲပှၤသံကွၢ်ဝဲဒၣ် စီၤစီၤတဂၤ ဘျီၣ်ကီၢ်ရူၢ်တဂၤ အဝဲအိၣ်ဝဲဒၣ်လၢ Pen Tham Party လၢအပူၤကွံာ်န့ၣ်ဒီး ယယၢၤထီၣ်အမံၤတလီၢ်လီၢ်လံ, အဝဲမံၤလၢ ကနဝံ စူးစဲ အဝဲမ့ၢ်ဝဲဒၣ်ပှၤတဂၤ လၢလူၤဃုမၤစၢၤစ့ၢ်ကီးဝဲဒၣ် သူမှဲကၢၢ်ခိၣ်ပှၤလၢဘၣ်တၢ်လံၣ်အီၣ်လီအီၣ်အီၤသ့ၣ်တဖၣ် ထီဘိလီၤ. အဃိသတးဒီးန့ၣ် တၢ်တဝီညါအံၤန့ၣ်ဒီး PPTV အတၢ်ကစီၣ် လဲၤသံကွၢ်အီၤဘၣ်ဃးဒီး အဝဲတၢ်မၤစၢၤဝဲဒၣ်ပှၤ 261 ဂၤ ဖဲအပူၤကွံာ်လၢ DKBA ပျၢ်ထူၣ်ဖျဲးထီၣ်ဝဲဒၣ်အဂ့ၢ်အကျိၤ လၢအဝဲဒၣ်တၢ်ပာ်ဖျါတပၤန့ၣ် ယလဲၤကနၣ်ပၠးကွၢ် ယလဲၤကွၢ်ပၠးကွၢ်န့ၣ်ဒီး မ့ၢ်တၢ်ဂ့ၢ်တခါလၢလီၤထုးန့ၢ်သူၣ်ထုးန့ၢ်သးစ့ၢ်ကီးအဃိသတးဒီးန့ၣ် ယကဟဲဒုးသ့ၣ်ညါဂုာ်တံၤသကိးသ့ၣ်တဖၣ်စ့ၢ်ကီးန့ၣ်လီၤ. ကဲ ပကလဲၤကွၢ်ပၠးကွၢ်တစဲးဖိနီၤ. ผมอยู่กับ สส ท่านหนึ่งนะครับ ซึ่งที่ผ่านมาท่านผู้ชมได้เห็นบทบาทในการเข้าไปติดตามช่วยเหลือเหยื่อการค้ามนุษย์ ในสถานการณ์ที่รัฐบาลพยายามปราบปรามแก๊ง call center อยู่กับคุณกัณวีร์ สืบแสงนะครับ အဝဲပှၤမၤတၢ်ကစီၣ်တဂၤန့ၣ် တဲဝဲဒၣ်ခဲခါအံၤသးအိၣ်ဒီးဘျီၣ်ကရူၢ်တဂၤ, အဝဲဒၣ်မ့ၢ်ပှၤတဂၤလၢလဲၤဖံးစၢၤမၤစၢၤဘၣ်ဃးဒီးပှၤလၢဘၣ်တၢ်လံၣ်လီအီၣ်လီအီၣ်အီၤ လၢသူမှဲကၢၢ်ခိၣ်သ့ၣ်တဖၣ် ပှၤဝဲအံၤအမံၤဝဲဒၣ် ကနဝံ စူးစဲ จากพรรคเป็นธรรม สวัสดีคุณกัณวีร์ครับ สวัสดีครับพี่เสถียรครับ สวัสดีครับ ทราบว่าคุณกัณวีร์อยู่เบื้องหลังในการไปช่วยเหลือเหยื่อค้ามนุษย์ที่ชายแดน จริงๆ ก็คงไม่ใช่คนเดียวครับพี่เสถียร ผมคงไม่สามารถ အဝဲပှၤမၤတၢ်ကစီၣ်သံကွၢ်အီၤ သးနၢ်ဟူဘၣ်လၢနလဲၤမၤစၢၤထူၣ်ဖျဲးထီၣ်ပှၤလၢ ဘၣ်တၢ်လံၣ်အီၣ်လီအီၣ်သ့ၣ်တဖၣ်မ့ၢ်ဧါ. အဝဲတဲဝဲဒၣ်မ့ၢ်ဒုးမ့ၢ် ဘၣ်ဆၣ်နာ်က့ဒီး တမ့ၢ်သးတဂၤဘၣ်, တၢ်လၢတၢ်မၤတဝီအံၤန့ၣ်ဒီး ကဘၣ်မၤသကိးဝဲဒၣ်ဒီးပှၤတဘျုးဂၤန့ၣ်လီၤ. ทำได้นะครับ แต่ยังมีหลายๆ คนครับ หลายๆ ท่านที่ทำงานเบื้องหลัง แล้วก็ยังไม่เคยออกชื่อออกนามออกมาในเวทีสาธารณะ เพราะว่าบางที တဲဝဲဒၣ်ပှၤလၢအမၤစၢၤတၢ်တပူၤဃီဒီးသးသ့ၣ်တဖၣ်န့ၣ်ဒီး တမ့ၢ်ပှၤလၢအပာ်ဖျါထီၣ်အသးဘၣ်. ဘၣ်မနုၤအဃိသတးလဲၣ် တဲဝဲဒၣ်တၢ်လၢတၢ်ဖံးတၢ်မၤဒ်အံၤန့ၣ် တၢ်လဲၤမၤစၢၤပှၤလၢ အအိၣ်လၢတၢ်ဘၣ်ယိၣ်အလီၢ်သ့ၣ်တဖၣ်န့ၣ် ပမၤဖျါထီၣ်ပသးတသ့ဘၣ်. ทำงานเรื่องเกี่ยวกับการช่วยเหลือเหยื่อการค้ามนุษย์เนี่ย ต้องทำให้เป็น low profile ให้มากที่สุด ต้องเงียบๆ เงียบๆ เพราะไม่นั้นเนี่ย အခီပညီန့ၣ်ဒီး တဲဝဲဒၣ် မ့မ့ၢ်လၢပ profile န့ၣ် ပဘၣ်မၤလၢ low profile လီၤ. ပပာ်ဖျါထီၣ် ပတၢ်ဟူးတၢ်ဂဲၤသ့ၣ်တဖၣ်န့ၣ် တဘူၣ်တသ့ တဘိယူၢ်ဃီဘၣ် တဲဝဲဒၣ် ပဘၣ်မၤဘံၣ်ဘံၣ်ဘၢဘၢကလာ်လီၤ. ถ้าเราไปเปิดเป่าประกาศว่าคนที่ช่วยอยู่เนี่ย เขาภัยถึงตัวเขาเองนะครับ มีหลายครั้งที่มีภาพจากสัง ပမ့ၢ်လဲၤမၤဖျါထီၣ်အဝဲဒၣ် ပတၢ်ဟူးတၢ်ဂဲၤသ့ၣ်တဖၣ်န့ၣ် တဲဝဲဒၣ် ကကဲထီၣ်တၢ်လီၤဘၣ်ယိၣ်လၢပဂီၢ် ผมทำงานด้วย เขารู้สึกว่าเขาโดนคุกคามจากคน เพราะเราเนี่ยกำลังเผชิญหน้าอยู่กับพวกมาเฟีย တဲဝဲဒၣ်ပှၤလၢအမၤသကိးတၢ်ဒီးသးလၢအပူၤကွံာ်န့ၣ်ဒီး တနီၤန့ၣ် တဲဝဲဒၣ် အသုဝဲသ့ၣ်တဖၣ်န့ၣ် ဘၣ်သဂၢၢ်ဒီးတၢ်ဆီၣ်သနံးအသုဝဲသ့ၣ်တဖၣ်အကပၤကပၤ, ဘၣ်မနုၤအဃိသတးလဲၣ် တဲဝဲဒၣ်တၢ်မၤလၢပမၤဃီခါအံၤန့ၣ် ပဘၣ်မၤ အခီပညီပဘၣ်သဂၢၢ်လိာ်သးဒီး mafia ပှၤလၢအအိၣ်ဒီးတၢ်လီၤဘၣ်ယိၣ်လီၤပျံၤသ့ၣ်တဖၣ်န့ၣ်လီၤ. เพราะฉะนั้นถ้าเราไปเปิดหน้ามันเนี่ยโดนแน่นอน ผมก็เลยเปิดหน้าได้ เพราะยังไงก็ตามเป็นผู้แทนประชาชนอยู่แล้ว ราษฎรอยู่แล้ว တဲဝဲဒၣ်ပှၤမၤသကိးတၢ်ဒီးသးသ့ၣ်တဖၣ်န့ၣ် ပာ်ဖျါထီၣ်အသးတသ့ဘၣ်. မ့ၢ်ပာ်ဖျါထီၣ်သးဒီး အသုဝဲသ့ၣ်တဖၣ်အိၣ်လၢတၢ်ဘၣ်ယိၣ်လီၤ. မ့မ့ၢ်လၢသးဝဲဟီန့ၣ်ဒၣ် သးမဲာ်သးတဘ့ၣ်န့ၣ်ဒၣ် ပှၤထံၣ်ပှၤစၢၤဝဲဒၣ်လံ. အဃိသတးဒီးန့ၣ် တဲဝဲဒၣ်တဘၣ်တၢ်နီတမံၤဘၣ် သးကပာ်ဖျါထီၣ်သးမဲာ်ဒၣ်ဝဲ ไงก็ต้องเปิดหน้า ผมก็เลยเป็นอาสาที่เปิดหน้าออกมา ยังมีคนอยู่ข้างหลังหลายคนครับที่ทำงานเรื่องนี้ครับ ซึ่งภาพที่เราเห็นคือล็อตใหญ่ 260 กว่า အဝဲတဲဝဲဒၣ်တၢ်လၢပမၤခဲခါအံၤန့ၣ်ဒီး ပမၤစၢၤ ပှၤကညီဒီဒူၣ်ဒီထၢ ဒီးတဲဝဲဒၣ်တဝီညါအံၤန့ၣ် အဒိၣ်ကတၢၢ်န့ၣ် ပှၤကညီအဂၤ 60 ဒ်သိးဒီးပထံၣ်ဘၣ်အသိး တဲဝဲဒၣ် คน คนท้องด้วยนะในนั้น ใช่ ใช่ครับ อันนี้คือชุดล่าสุด แล้วก็เบื้องหลังเป็นยังไงฮะชุดนี้ คือจริงๆ แล้ว အဝဲပှၤမၤတၢ်ကစီၣ်န့ၣ်ဒီး တၢ်သံကွၢ်အီၤလၢတဲဝဲဒၣ်တၢ် လဲၤမၤစၢၤတဝီညါအံၤန့ၣ် တဲဝဲဒၣ်အဂၤ 260, 260 န့ၣ် ပာ်လၢပှၤအဒၢတဂၤမ့ၢ်ဧါ တဲဝဲဒၣ် အဝဲတဲဝဲဒၣ်မ့ၢ်ပာ်လၢပှၤလၢအဒၢတဂၤ แล้วเนี่ยเรามีการทำงานน่ะ ถ้าพูดตรงๆ เนี่ย ภาคประชาสังคมก็ทำงานเป็นปีครับพี่เสถียร ครับ เขาทำงานมาเป็นปี เขาเก็บข้อมูล เขามีการประสานโดยตรงกับพวกเหยื่อที่เป็นเหยื่อการค้ามนุษย์ ครับ ว่า အတဲဝဲနီၢ်ကီၢ်န့ၣ် ပတၢ်ဟူးတၢ်ဂဲၤန့ၣ် တမ့ၢ်ထဲလၢစှၤကီးသီဘၣ်. ပဟူးပဂဲၤန့ၣ် လၢတၢ်ဖံးစၢၤမၤစၢၤန့ၣ် အဝဲလၢအနံၣ်လံ တဲဝဲဒၣ် ပဘၣ်ဆဲးကျိးဆဲးကျၢဒီးတၢ်ကရၢကရိအါဖု ตอนนี้อยู่ที่ไหน ชื่ออะไร มีพาสปอร์ตนัมเบอร์อะไรบ้าง โดนทรมานตรงไหนบ้าง อันเนี้ย ဒ်သိးဒီးပကဘၣ်ဃုသ့ၣ်ညါပှၤသ့ၣ်တဖၣ်န့ၣ် မ့ၢ်အမံၤအသၣ်ကလဲၣ်, အိၣ်တၢ်လီၢ်တၢ်ကျဲဖဲလဲၣ်, အ passport အ number မတၤဒုလဲၣ် ကကန့ၣ် รับทราบมาเป็นปีๆ พวกเขานะครับ ครับ ผมเนี่ยก็อยู่ในกลุ่มไลน์ กลุ่มแชทต่างๆ นานาด้วย ก็เห็นครับคำพูดออกมาบอกว่า โอ้ ตอนนี้ทรมาน จะตายอยู่แล้ว กำลัง အဃိသတးဒီးန့ၣ် တဲဝဲဒၣ်သးဝဲန့ၣ် သးအိၣ်လၢအဝဲ Line အ group ပူၤလၢပကတိၤသကိးတၢ်ဘၣ်ဃးဒီးပှၤလၢအဘၣ်ကီဘၣ်ခဲဒ်အံၤသ့ၣ်တဖၣ်, ပှၤလၢအမၤစၢၤတၢ်အ group ပူၤမး. အဃိသတးဒီးန့ၣ် တနီၤနီၤန့ၣ် ပာ်ဖျါထီၣ်ဝဲဒၣ် တၢ်မၤစၢၤလဲၤတုၤဖဲလဲၣ် ပဝဲဒၣ်သ့ၣ်တဖၣ်ပဘၣ်တၢ်မၤနးမၤဖှီၣ်ပှၤန့ၣ် နးဒိၣ်မး, ပကသံလီၤ ကကန့ၣ်မး กำลังจะหนีพวกแก๊ง พวกบอสต่างๆ ตอนนี้ไม่อยู่แล้ว เดี๋ยว จริงๆ ช่วงตรุษจีนนะพี่เสถียร ครับ เขาน่ะเตรียมคนประมาณสัก 300-400 คนที่จะหนีออกมาให้ได้ เพราะเขารู้ တဲဝဲဒၣ် ဖဲအပူၤကွံာ် ဖဲအပူၤကွံာ် ဖဲတရူးနံၣ်ထီၣ်သီန့ၣ် ပှၤလၢဘၣ်တၢ်ဖီၣ်ဘၣ်တၢ်စၢဃာ်အီၤသ့ၣ်တဖၣ်န့ၣ် အဂၤကအိၣ်လၢအဂၤ 200 300 ညါ အသုဝဲသ့ၣ်တဖၣ်န့ၣ် တီၢ်ပာ်လၢကစံၣ်ထူၣ်ဖျဲးထီၣ်ကွံာ်အသး ဘၣ်မနုၤအဃိသတးလဲၣ် ဆၢကတီၢ်ဖဲန့ၣ်န့ၣ် တဲဝဲဒၣ် ပှၤလၢအကဲ boss, boss န့ၣ် အခီပညီ ပှၤအခိၣ်ဆၢၣ် ပှၤလၢအမၤနးမၤကျံၤမၤလံၣ်အီၣ်လီတၢ်သ့ၣ်တဖၣ်အခိၣ်ဆၢၣ်န့ၣ် ဒ်အမ့ၢ်တရူးအသိးန့ၣ် ဘၣ်တဘၣ်န့ၣ် တဲဝဲဒၣ်အသုဝဲသ့ၣ်တဖၣ်လၢတရူးနံၣ်ထီၣ်သီအခါန့ၣ် အသုဝဲတအိၣ်ဘၣ်, တအိၣ်ဘၣ်အဃိသတးန့ၣ်ဒီး ကက့ၤလၢအကစၢ်ကီၢ်ဒ်န့ၣ်မး. အဃိပှၤလၢဘၣ်တၢ်မၤနၢၤမၤကျံၤအီၤသ့ၣ်တဖၣ်န့ၣ် ကသူဝဲဒၣ်တၢ်ဆၢကတီၢ်ဖဲ အခိၣ်ဒိၣ်ကတၢၢ်တဂၤတအိၣ်ဘၣ်အခါ အသုဝဲကစံၣ်ဖျိးန့ၣ်လီၤ. รู้ว่าบอสจีนเนี่ยจะไม่อยู่ ช่วงตัดไฟเนี่ย ช่วงตรุษจีนที่ผ่านมา ก่อนที่จะตัดไฟ ก่อนจะตัดไฟ ตรงนั้นน่ะเขากำลังจะหนีกันออกมา แต่ว่า တဲဝဲဒၣ်ဖဲန့ၣ်အခါန့ၣ်ဒီး ပှၤတမၤပံာ်မ့ၣ်အူဒံးဘၣ်, အသုဝဲသ့ၣ်တဖၣ်န့ၣ် အိၣ်ကတဲာ်ကတီၤဃာ်သးလၢကစံၣ်ထူၣ်ဖျဲးလီၤ. รู้เขาทราบครับว่าบอสจีนจะไม่อยู่ ตอนนั้นผมตกใจ ผมก็บอกดูดีๆ นะ จะออกมา เพราะว่ามันไม่มีใครเข้าถึงนะครับ ตอนนั้นคุยกัน ဖဲန့ၣ်အခါန့ၣ်ဒီး တဲဝဲဒၣ်တၢ်ဟ့ၣ်ကူၣ်ပှၤလၢဆဲးကျိးန့ၢ်သ့ၣ်တဖၣ်န့ၣ် ဆိကမိၣ်အမ့ၢ်ထံ သုကစံၣ်ထီၣ်န့ၣ်, ဆိကမိၣ်အမ့ၢ်ထံ ဘၣ်မနုၤလဲၣ် လၢသုတၢ်ဘံၣ်တၢ်ဘၢအဂီၢ်ဒီး တမ့ၢ်စံၣ်ထီၣ်တဂၤခံဂၤဘၣ် လၢအဂၤလၢကယၤကကန့ၣ်န့ၣ်, ဒီးကနဝံတဲဝဲဒၣ်လၢဖဲန့ၣ်အဆၢကတီၢ်ခါန့ၣ် ပနုာ်လီၤတတုၤလၢပှၤသ့ၣ်တဖၣ်န့ၣ် အအိၣ်နီတဂၤဒံးဘၣ်. DKBA ผมเนี่ยได้คุย DKBA ประมาณสัก 2-3 เดือนที่ผ่านมา ครับ มี တဲဝဲဒၣ်လၢတၢ်ဂ့ၢ်တၢ်ကျိၤသ့ၣ်တဖၣ်တချုးကဲထီၣ်ဒံးဘၣ်န့ၣ် တၢ်ကတိၤသကိးဘၣ်တၢ်ဒီး DKBA ဖဲန့ၣ်န့ၣ်ဒီး တၢ်ဆၢကတီၢ် 2 လါ 3 လါညါ ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် รองผู้บัญชาการกองกำลังท่านใหม่ของ DKBA ที่ชื่อว่าโบโชวาเนี่ย เขา တဲဝဲဒၣ်ဖဲန့ၣ်န့ၣ်ဒီး အဝဲသးကတိၤသကိးဘၣ်တၢ်ဒီးသုးခိၣ်စွ့ၤဝး, ဖဲန့ၣ်အဝဲမ့ၢ်ဝဲဒၣ်သုးရိၣ်မဲခိၣ်ကျၢၢ်ခံလၢ DKBA တကပၤ အဝဲဟံးထီၣ်ဖီၣ်ထီၣ်ဝဲဒၣ် မူဒါအသီသီလီၤ. ขึ้นมารับตำแหน่งใหม่ เขาก็มีความพยายามครับในการดูแลเรื่องนี้ เขาบอกเขามีความประสงค์ในการ เขาบอกว่าต้องดูมนุษย์เป็นมนุษย์เหมือนกัน เขาบอกเขาไม่ တဲဝဲဒၣ်သးကတိၤသကိးတၢ်ဒီးသုးခိၣ်စွ့ၤဝးန့ၣ် အဝဲဒၣ်မ့ၢ်ပှၤတဂၤလၢအိၣ်ဒီးတၢ်သူၣ်ဆူၣ်သးဆူၣ်ဒိၣ်မး, ဒီးအဝဲတဲဝဲဒၣ်လၢ သးဟံးထီၣ်ဖီၣ်ထီၣ်မူဒါလၢအသီအံၤန့ၣ် ဒ်သးမ့ၢ်ပှၤတဂၤအသိး ပှၤသ့ၣ်တဖၣ်န့ၣ် မ့ၢ်ပှၤကညီလၢအိၣ်ဒီးအသးသမူ, အဃိသတးဒီးန့ၣ် ပကဘၣ်ပာ်အီၤဒ်အမ့ၢ်ပှၤကညီလီၤ. ပပာ်အီၤဒ်သိးလၢဆၣ်ဖိကီၢ်ဖိလၢအသးသမူတအိၣ်ဘၣ်တသ့ဘၣ် အဲၣ်ဒိးတဲဝဲဒၣ်ယၤန့ၣ်, အခီပညီန့ၣ် အဲၣ်ဒိးတဲဝဲဒၣ်လၢသုးခိၣ်စွ့ၤဝးန့ၣ် ထံၣ်ဝဲဒၣ်ပှၤသ့ၣ်တဖၣ်န့ၣ် အသးသမူအိၣ်ဒီးအလုၢ်အပှ့ၤ ไม่สามารถให้ใครเนี่ยตายได้ แต่ว่าด้วยเขาการขึ้นมารับตำแหน่งใหม่ เรากำลังดีลกับผลประโยชน์มหาศาล เขาต้องมองให้ดี 3 เดือน အဃိသတးဒီးန့ၣ်ဒီး တဲဝဲဒၣ်ဖဲန့ၣ်အခါန့ၣ် သုးခိၣ်စွ့ၤဝးန့ၣ်ဒီး အဝဲဟံးထီၣ်ဖီၣ်ထီၣ်ဝဲဒၣ် မူဒါအသီဝံၤဘျီန့ၣ်ဒီး ဖဲန့ၣ်န့ၣ် တဲဝဲဒၣ်သးတဲသုလိၤလိၤလီၤ အိၣ်ဒီးတၢ်ဘၣ်ဘျုးဘၣ်ဖှိၣ်သ့ၣ်တဖၣ်န့ၣ် ကျိၣ်စ့အလုၢ်အပှ့ၤရၤမး, အဃိန့ၣ် အဝဲနာ်က့ တၢ်ဖံးတၢ်မၤကဘၣ်ပလီၢ်သးစ့ၢ်ကီး เดือนที่ผ่านมา ผมคุยกับแก แล้วพอบอกว่าเนี่ยจะมีกลุ่มเนี่ยกำลังจะหนี เขาบอกอย่าเพิ่งหนี ถึงแม้มาเฟียพวกเนี้ยเขาจะไปพักช่วงวันตรุษจีน แต่ก็ยังมีคนรองรับอยู่ ถ้าคุณหนีเมื่อไหร่ အဝဲတဲဝဲဒၣ်ဖဲန့ၣ်အခါန့ၣ်ဒီး သးတဲသကိးဘၣ်တၢ်ဒီးသုးခိၣ်စွ့ၤဝးလၢအံၤ ပှၤ 200 300 ကီၣ်ကးစံၣ်ထူၣ်ဖျဲးထီၣ်လၢတရူးနံၣ်ထီၣ်သီအဆၢကတီၢ်ခါ, ဖဲန့ၣ်န့ၣ် သုးခိၣ်စွ့ၤဝးတၢ်တဲသးတဲဝဲဒၣ် စံၣ်ထီၣ်ဒံးတဂ့ၤ, အခိၣ်ဒိၣ်ကတၢၢ်မ့ၢ်တအိၣ်ဘၣ်ဘၣ်ဆၣ်နာ်က့ဒီး အခိၣ်ခံသ့ၣ်တဖၣ်န့ၣ်အိၣ်တဲဝဲဒၣ်, ဆိကမိၣ်မ့ၢ်ထံ စံၣ်ထီၣ်ဒံးတဂ့ၤ จะโดนซ้อมทรมานมากกว่านี้ อ๋อ กลุ่มนี้คิดว่าบอสจะไปแล้ว จะไม่อยู่แล้ว ครับ ฉะนั้นเป็นโอกาสที่เราจะหนีแล้ว จะออกมาสองสาม အဃိသတးဒီးန့ၣ် တဲဝဲဒၣ်ပှၤသ့ၣ်တဖၣ်န့ၣ် ဒွးဝဲဒၣ်လၢ မ့ၢ်စံၣ်ထီၣ်ဒုး ကစံၣ်ထီၣ်ဖဲအဝဲဒၣ်အခိၣ်ဒိၣ်ကတၢၢ်တအိၣ်ဘၣ်ခါလီၤ. ဘၣ်ဆၣ်နာ်က့ဒီးန့ၣ်ဒီး ဖဲန့ၣ်န့ၣ် သုးခိၣ်စ့ဝါတဲဝဲဒၣ်လၢ မ့ၢ်စံၣ်ထီၣ်ဘၣ်ဖုးန့ၣ် ပှၤဖီၣ်မ့ၢ်ချုးန့ၣ် ပှၤကက့ၤမၤဒၢၣ်မၤနးဒိၣ်န့ၢ်ဒံးအလီၢ်ဒံး. 300 คนหนีไปเลย ซึ่งกัณวีร์ก็ต้องเจรจากับผู้นำของ DKBA ต้องคุยครับ เพื่อความปลอดภัย ถ้าเขาหนีออกมา เขาหนีได้ไหม ใช่ฮะ ประมาณนั้น เพราะตอนนั้น အဃိသတးဒီးန့ၣ် ဖဲန့ၣ်အခါန့ၣ်ဒီး ကနဝံန့ၣ် အဝဲ ကဘၣ်မ့ၢ်ဝဲဒၣ်ပှၤတဂၤလၢဟံးထီၣ်ဖီၣ်ထီၣ်မူဒါဖးဒိၣ်တခါ လၢကဘၣ် ပကတဲဒ်လဲၣ်ခီလဲၣ် ကဘၣ်ဟံးစၢၤဝဲဒၣ်ပှၤသ့ၣ်တဖၣ်န့ၣ် အတၢ်ဘံၣ်တၢ်ဘၢ ခီပညီမ့ၢ်စံၣ်ထူၣ်ဖျဲးထီၣ်န့ၣ် ပှၤသ့ၣ်တဖၣ်အံၤ ကဘၣ်သဂၢၢ်ဒီးမတၤဒ်လဲၣ် ကထံၣ်ဘၣ်ဒီးမတၤဒ်လဲၣ် ဒ်န့ၣ်မး အဃိသတးဒီးန့ၣ် ကဲထီၣ်ကဒီးဝဲဒၣ်အဝဲတၢ်မၤဖးဒိၣ်တခါ นั้นมันรู้สึกคนพอคนเยอะเนี่ยผมก็กลัว เพราะยังไงเนี่ยเขาคงไม่สามารถไปเอากำลังคนไปล้อมได้ ก็ต้องใช้ปืนแน่นอน ในความเป็นจริงนะพี่เสถียรครับ คือเขาต้องใช้ปืนยิงขู่ จะยิงขู่ข้างบน ยิงขู่ข้างล่าง หรือยิงเข้ากลุ่มคนเนี่ย มันก็เลยเราก็บอกว่าระวัง อย่าเพิ่ง ใจเย็นๆ အဃိသတးဒီးန့ၣ် အဝဲတဲဝဲဒၣ် ဟ့ၣ်ကူၣ်ဝဲဒၣ်ကကါအံၤ အခီပညီန့ၣ် မ့ၢ်စံၣ်ထီၣ်ဘၣ်ဖုး ဖးဖးန့ၣ်န့ၣ် ပှၤကညီဃီအဂၤအါ အဃိသတးဒီးန့ၣ် တုၤမ့ၢ်လၢပှၤအဂၤဘျီန့ၣ် control တနၢၤဘၣ် ဘၣ်တဘၣ်န့ၣ် ပှၤလၢအခီၣ်တၢ်သ့ၣ်တဖၣ်န့ၣ်ဒီး မ့ၢ်တရူးမ့ၢ်မတၤဒ်လဲၣ် ကခးဘၣ်ဖုးပှၤလၢအစံၣ်ဖျိးသ့ၣ်တဖၣ်ဒီးကျိ အဃိသတးန့ၣ် တဲဝဲဒၣ်တလိၣ်စံၣ်ဒံးဘၣ် အိၣ်ခိးဆိပာ်စၢၤ ก็รอจนมันสุกงอมจริงๆ นะพี่เสถียร คุยกันใช้เวลา 3 เดือน จนกระทั่ง คือมัน กลุ่มเนี้ยนะ กลุ่ม 260 คนเนี่ย 3 เดือน 3 เดือน จริงๆ แล้วไม่ถึงสอง တဲဝဲဒၣ်ကတိၤသကိးတၢ်ဒီးသုးခိၣ်စွ့ဝါန့ၣ် လၢပှၤအဂၤ 200 ဘျဲၣ်အံၤန့ၣ် တၢ်ဆၢကတီၢ်န့ၣ် 3 လါညါတဲဝဲဒၣ် ဝံၤဘျီန့ၣ် ကနဝံတဲဝဲဒၣ်အနီၢ်ကီၢ်န့ၣ် မၤသးဒ်အံၤ 60 นะ ตอนแรกมันแค่ 46 คน คือกัณวีร์เข้าก็ต้องเข้าไปนะ ต้องเข้าไป တိခိၣ်န့ၣ် တဲဝဲဒၣ်လၢသုးခိၣ်စွ့ဝါတၢ်တဲသးန့ၣ် ပှၤကညီအဂၤ 46 ဂၤလီၤ. คุยกับเขาที่นั่นเลย คือต้องเข้าไป แล้วรู้สึกว่าอันตรายไหม พูดตรงๆ ไม่อันตราย เพราะว่าผมได้รับ အဝဲတဲဝဲဒၣ်လၢတၢ်မၤသကိးတဘျီညါအံၤနီၤ ကနဝံတဲဝဲဒၣ်သးနီၢ်ကစၢ်ဒၣ်ဝဲ သးဘၣ်လဲၤနုာ်လီၤလၢ DKBA အတၢ်ပၢဟီၣ်ကဝီၤပူၤစ့ၢ်ကီး ဒီးပှၤမၤတၢ်ကစီၣ်သံကွၢ်အီၤအလီၤပျံၤဧါ အဝဲတဲဝဲဒၣ်သးတဲလိၤလိၤတလီၤပျံၤဘၣ်. ကနဝံတဲဝဲဒၣ်လၢသးတဲလိၤလိၤတလီၤပျံၤဘၣ်. การคำเชิญจากทางรองผู้บัญชาการกองกำลังของ DKBA เพราะฉะนั้นผมถือว่าเป็นแขก และการ အဃိသတးဒီးန့ၣ်ဒီးတဲဝဲဒၣ် ဖဲန့ၣ်အဆၢကတီၢ်ခါန့ၣ်ဒီး အဝဲသုးခိၣ်စွ့ဝါ အဝဲဒ်မ့ၢ်ဝဲဒၣ်သုးရိၣ်မဲခိၣ်ကျၢၢ်ခံ အတၢ်ကွဲမုာ်သး လၢသးကလဲၤထံၣ်ဒီးတဲသကိးဒီးအဃိသတးဒီးန့ၣ် တဲဝဲဒၣ် မၤသးဒ်သိးဒီးသးဝဲန့ၣ် သးကဲဝဲဒၣ်အပှၤတမှံၤ အပှၤတမှံၤတဂၤ အဃိသတးန့ၣ်ဒီး တၢ်ဘၣ်ယိၣ်တအိၣ်ဘၣ်လၢသးကလဲၤထံၣ်လိာ်သးဒီးပှၤသ့ၣ်တဖၣ်န့ၣ် แทนด้วย ใช่ครับ แล้วคือเวลาเข้าไปนะพี่เสถียร ตรงพื้นที่บริเวณชายแดนไทยทั้งหมดที่ผมพยายามจะบอกทุกคนนะ บอกว่ามันยาวจริงๆ 2,400 กว่ากิโลเมตร 2,416 กิโลเมตรเนี่ย มันมีพื้นที่ทั้งช่องทางธรรมชาติ และเป็นช่องทางที่พี่น้องสองฝั่งเนี่ยเขาเดินข้ามไปข้ามมา มีตลาด အဃိသတးဒီးန့ၣ် တဲဝဲဒၣ်တၢ်လီၢ်တၢ်ကျဲလၢပကလဲၤန့ၣ်ဒီး အနီၢ်ကီၢ်န့ၣ်ဒုးတယံာ်ဘၣ် ဘၣ်ဆၣ်ဒီးပမ့ၢ်ဘၣ်ကွၢ်ကဒါက့ၤလၢယိၤဒီး အဝဲပယီၤကီၢ်ဆၢန့ၣ်ဒုး တၢ်ဒ့ၣ်စၢၤအကၠီၤကၠိဖးထီဖးယၢန့ၣ် အကံလိ 2000 ဘျဲၣ် ဘၣ်တတီၤတီၤန့ၣ်ဒီး တဲဝဲဒၣ်တိၤဖိတဘိလီၤန့ၣ် လဲၤခီဃီၤန့ၣ် တုၤလၢန့ၣ်တကပၤလံ อยู่ เพราะฉะนั้นเนี่ยมันก็ใช้เป็นการเดินไปเดินมาอยู่แล้วเป็นปกติสุข วิถีชีวิต ใช่ครับ ผมก็เดินเข้าไป คือแค่เดินข้ามสะพานเล็กๆ ก็เจอบ้านท่านผู้นำแล้ว เพราะฉะนั้น တဲဝဲဒၣ်သးလဲၤခီဃီၤတိၤဖိတဘိဒီး တုၤလၢအဝဲဒၣ်ပသုးခိၣ်အဒၢးလီၤ တဲဝဲဒၣ်ကန့ၣ် เหมือนบ้านเราเลยครับ สัญญาณโทรศัพท์ก็ยังมีอยู่ ดังอยู่ လဲၤတုၤလၢန့ၣ်ပာ်လီၤဒ်သိးဒီးကစၢ်ဒၢးလီၤ တဲဝဲ phone အ connection အိၣ် บางทีแรงกว่าบ้านเรา ผมก็ အဝဲတဲလိာ်ကွဲဝဲတဲဝဲဒၣ်အါနၤ ဘၣ်တဘၣ်တဲဝဲ phone အ connection လၢန့ၣ်ပှၤအတၢ်ဆူၣ်န့ၣ်ဒ်လၢယိၤကီၢ်တပၤဒံး အဝဲတဲဝဲဒၣ်ဒီးနံၤဝဲ အခီပညီန့ၣ် အဲၣ်ဒိးတဲဝဲဒၣ်လၢ ခီဖျိလၢန့ၣ်တပၤန့ၣ်ဒီး တၢ်အိၣ်သးမၤသးတမျိုးကဲးမးအဃိန့ၣ် ပှၤဒုးသူအသုဝဲသ့ၣ်ဘၣ် phone ဆူၣ်န့ၣ်ယိၤကီၢ်တပၤကဲးဒံး အတဲလီၤန့ၣ်ဒၣ်မး ไปนั่งตรงนั้นแล้วครับพี่เสถียร แล้วก็นั่งคุย ก็คือไม่ถือว่ามันเข้าไปในส่วนในของเขาเท่าไหร่ เพราะว่าก็ต้องให้เกียรติ ก็เปิดใจคุยกัน ครับ คุยกัน ခီပညီဒီးလဲၤတုၤဖဲန့ၣ်န့ၣ် တဲဝဲဒၣ်မ့ၢ်ဘၣ်ဒွးလၢလဲၤနုာ်လီၤယီၤဒ်တယီၤဘၣ် တဲဝဲဒၣ်ဖဲတၢ်ကၢခိၣ်ဖဲသုးခိၣ်သုးနၢ်သ့ၣ်တဖၣ်ဒၢးလီၤ. กระทั่งเขาบอกรู้สึกว่า เออ กว่าจะได้พี่เสถียร เขาโทรมาหาผมเนี่ย จำไม่ผิดคือวันจันทร์ที่ผ่านมานะครับ จันทร์ที่ 10 กุมภาพันธ์ โทร တဲဝဲဒၣ်လၢပှၤတၢ်ဂ့ၢ်တၢ်ကျိၤတခါဒ်သိးကကဲထီၣ်ပာ်ထီဂီၢ်န့ၣ် ပှၤဘၣ်ဆဲးကျိးလိာ်သး တမ့ၢ်တၢ်လၢညီက့ဘၣ် ဖဲအပူၤကွံာ်န့ၣ် တၢ် phone သးဖဲလါထီၣ်အသီ 10 ဖဲအပူၤကွံာ်န့ၣ် ตอนประมาณ 4-5 โมงเย็น ผมมาประชุมที่นี่กลับไปบ้าน 4-5 โมงเย็นเขาบอกว่าตอนเนี้ยมี 46 คนนะ อยู่ในมือพวก ဖဲန့ၣ်အခါန့ၣ်ဒီး တဲဝဲဒၣ်လၢန့ၣ်တကပၤ လၢ DKBA တကပၤန့ၣ်ဒီး တၢ်တဲလၢခဲခါအံၤဒုးပှၤအိၣ် 46 ဂၤ မ့ၢ်သ့န့ၣ်ခီန့ၣ်ဒီး အတၢ်မၢသးထံၣ်လိာ်သးဒီးအသုဝဲမး เรา ผมก็เลยบอกจะทำยังไงต่อ เขาบอกเขาถูกบีบให้ส่งตอนนี้เลย คืนนี้เลย บอกถูกบีบด้วยใคร ถามมันจริง แล้วจะทำยังไง เขาบอกก็มีการพูดคุยกับทางฝั่งไทย เขาบอกให้ส่งตอนนี้เลย တဲဝဲဒၣ်ပှၤ 46 ဂၤန့ၣ် ပဘၣ်တၢ်ဆီၣ်သနံးပှၤလၢ DKBA တကပၤ တဲဝဲဒၣ်မး, ပဘၣ်တၢ်ဆီၣ်သနံးပှၤလၢပဘၣ်ဆှၢဃီၤ တနံၤညါအံၤလီၤ, တနၤညါအံၤလီၤဆိလီၤ. ဒီးသးကးအီၤဒီးမတၤတဂၤလဲၣ်ဆီၣ်သနံးတၢ်, အဝဲတဲဝဲဒၣ်ယိၤတကပၤလီၤ ဆီၣ်သနံးပှၤလၢပကဘၣ်ဆှၢဃီၤခဲခါအံၤလီၤ. ผมบอกแล้วท่านคิดยังไง อันนั้นคุยวิดีโอคอลครับ เขาบอกว่าเขาไม่ค่อยไว้ใจ အဝဲဖဲန့ၣ်ခါန့ၣ်ဒီး တဲဝဲသးတဲသကိးတၢ်ဒီး ယဆိကမိၣ်ကမ့ၢ်သုးခိၣ်စွ့ဘၣ်လီၤနီၤ, အဝဲသး video call အိၣ်အီၤ, သးတဲသကိးဘၣ်ဃးဒီးတၢ်ဂ့ၢ်တခါလၢနဲဒၣ်မးန့ၣ် ဆိကမိၣ်ဒ်လဲၣ် အဝဲ ကနဝံန့ၣ် သံကွၢ်သုးခိၣ်စွ့ဘၣ်မး, သုးခိၣ်စွ့ဘၣ်န့ၣ် တဲသးလိၤလိၤလီၤ တဲဝဲဒၣ် မၤသးဒ်သိးဒီးသးတအဲၣ်နၤအီၤ လၢယိၤတကပၤဒိၣ်ဒိၣ်ဘၣ်, ခီပညီဆၢကတီၢ်ဖဲန့ၣ်ခါန့ၣ်မး แต่ว่าหนึ่ง เขาบอกว่าทุกครั้งที่ส่งคนกลับไปเนี่ย 200 คนเนี่ย มันมีเหตุการณ์อะไรบางอย่างเกิดขึ้น แล้วทำให้เหยื่อต่างๆ ที่เขาข้ามมาเนี่ย รู้สึกว่าถูกบังคับให้ผลักดันเขากลับมา การที่เขาช่วยคน 46 ชีวิตเนี่ย จริงๆ มันก็มากโขอยู่ เขาบอกว่าหนึ่งชีวิตก็มีค่าแล้ว บอกผมทำงานมนุษยธรรม ผมทราบดีครับ หนึ่งชีวิตมี အဃိသတးဒီးန့ၣ် တဲဝဲဒၣ်လၢအပူၤကွံာ်န့ၣ်ဒီး ပျၢ်ထူၣ်ဖျဲးထီၣ်ပှၤကညီန့ၣ် မၤသးဒ်သိးဒီး တၢ်ကီတၢ်ခဲပၢပိာ်ထွဲထီၣ်အခံမး, အဃိသတးဒီးန့ၣ် တၢ်တဝီအံၤန့ၣ် မၤသးဒ်သိးဒီးလၢ DKBA တကပၤန့ၣ် အဲၣ်ဒိးသ့ၣ်ညါတၢ်လီၤတံၢ်လီၤဆဲးစ့ၢ်ကီး, ဒီးလၢ DKBA တကပၤန့ၣ် တဲဝဲဒၣ်လၢ အနီၢ်ကီၢ်ပှၤသးသမူန့ၣ်ဒုးတဖျၢၣ်န့ၣ် မ့ၢ်တၢ်လၢအရ့ဒိၣ်လီၤ. အံၤ 46 ဂၤန့ၣ် သးသမူဖးအါညါ, လၢကနဝံတဲဝဲဒၣ်မ့ၢ် သးမၤဘၣ်ဃးဒီးတၢ်ဖံးစၢၤမၤစၢၤယါအံၤ ပှၤသးသမူ မ့ၢ်တၢ်လၢအရ့ဒိၣ်ဒိၣ်မးန့ၣ်လီၤ. သးသ့ၣ်ညါသးသမူတဖျၢၣ်န့ၣ် အလုၢ်ဒိၣ်ပှ့ၤဒိၣ်ဖးဒိၣ်ညါ, အအံၤန့ၣ် 46 ဂၤညါဖးအါလံ သးတဲအီၤ มีค่าแน่นอน เขาบอกถ้างั้นน่ะ คุณมาได้ไหม ผมก็ ผมนะครับท่านผู้นำ ผมก็บอกได้ ผมก็บอกได้ ผมก็เลยขับรถไป ဖဲန့ၣ်အခါန့ၣ် တဲဝဲဒၣ်သုးခိၣ်တၢ်တဲသးလၢ နဟဲလီၤလၢနကစၢ်သ့ဧါ, ဖဲန့ၣ်အခါန့ၣ် သးအိၣ်လၢဘီကီးပူၤဒီး သးတဲဒီး ယၤအံၤန့ၣ် တဲဝဲနၤလီၤ. န့ၣ်ဘျီဒီး သးမၤတဘၣ်န့ၣ် OK သးမ့ၢ်ဘၣ်ထံၣ်နၤဒီး သးကထံၣ်နၤလၢအဝဲသုးခိၣ် คืนนั้นออกจากกรุงเทพ 2 ทุ่ม กว่าจะไปถึงก็นอนตากคืนหนึ่ง ตื่นเช้า သးဟးထီၣ်လၢဘီကီးပူၤ 8 နၣ်ရံၣ် ဝံၤဘျီသးဟဲမံတ့ၢ်ဖဲတၢ်တနၤ ตี 5 กว่าก็ตีจากตากเข้าแม่สอด แล้วก็ไปคุยกับท่าน ဝံၤဘျီန့ၣ်ဒီး မုၢ်ဝါထီၣ် 5 နၣ်ရံၣ်သးဟဲလီၤလၢမဲၢ်ဆီးလီၤ. ဝံၤဘျီသးခီဃီၤလၢန့ၣ်တကပၤဒီး သးလဲၤထံၣ်လိာ်သးဒီးအီၤလီၤ. โมงกว่าๆ 8 โมงเช้าคุยกัน คุยกันยาวครับพี่เสถียร คุยกันแบบ เอายังไงดี จะวางแผนยังไงดี จะส่งกลับยังไง อะไรยังไง กว่าจะนั่นได้ တဲဝဲဒၣ်တဲသကိးတၢ်န့ၣ်ဖးထီညါ ဘၣ်ဃးဒီး ဘၣ်အဲၣ်လီၤကလဲၣ် ဘၣ်ကျဲၤလီၤကလဲၣ် ဘၣ်မၤဒ်လဲၣ်ခီလဲၣ် လၢကဆှၢဖျိးပှၤသ့ၣ်တဖၣ်အံၤန့ၣ် ปรงใจได้พี่เสถียร เขาก็บอกว่าจริงๆ แล้วอะ มันมีมากกว่า 46 นะ นี่แหละครับ တဲဝ့ၢ်တဲဝီၤတၢ်ဘျီန့ၣ် အဝဲသုးခိၣ်စ့ဝါတဲသး အနီၢ်ကီၢ်န့ၣ် အအါန့ၢ်ဒံး 46 ဂၤဒံး သးတဲ เริ่มต้นเป็นว่า ผมก็เลยเห็นว่ากี่คนน่ะ บอกผมสิ เขาบอกตอนเนี้ยเรามี 50 ในที่เราอยู่ตรงนี้ เริ่ม 50 แล้ว ဝံၤဘျီန့ၣ်ဒီး တၢ်တဲလၢခဲခါအံၤန့ၣ်ဒုး ကဘၣ်ကအိၣ်လၢအနီၣ်ဂံၢ်အဂၤ 50 လၢပဟီၣ်ကဝီၤဖဲအံၤန့ၣ်မး ขึ้นมาอีกสี่คน แต่ว่าตรงนู้นน่ะ 120 ตรงนู้นคือ အတကးဒံးဘၣ် တဲဝဲဒၣ် ဖဲဖဲအံၤလီၤနီၤ 50 ဒီး လၢန့ၣ်န့ၣ် လၢန့ၣ်န့ၣ်အိၣ်ဒံး လၢန့ၣ်န့ၣ် 120 အဂၤ อีกเข้าไปข้างในหน่อยหนึ่ง ก็คือที่ที่เขาดูแลนั่นแหละ ใช่ครับ ก็มีอีก 120 ไปช่วยมาได้ คนเหล่านี้คือทำสแกมเมอร์ ส่วนใหญ่ครับ ส่วนใหญ่เป็นสแกมเมอร์ แล้วก็ผมก็บอกถ้าเป็นอย่างนั้นผมขอไปดูไอ้ตรงเนี้ยที่อยู่ใกล้ๆ เรา 50 คนได้ไหม အဝဲတဲဝဲဒၣ်အဂၤ 120 န့ၣ်အိၣ်လၢတၢ်ကိးပူၤတစဲးနီၤ တၢ်မ့ၢ်တၢ်ဃီန့ၣ် နအိၣ်လၢအသုဝဲသ့ၣ်တဖၣ်တၢ်ပၢဟီၣ်ကဝီၤလီၤ. ကနဝံတဲဝဲမ့မ့ၢ်ကန့ၣ်န့ၣ် သးကလဲၤကွၢ်ဆိပှၤအဂၤ 50 ဖဲအိၣ်ဘူးအံၤကသ့ဧါ ขอไปนั่งคุยกับเหยื่อหน่อย แล้วจะได้ไปบอกพวกเขาว่าผมเนี่ยมาจากฝั่งไทยนะ ผมเป็นอะไรเงี้ย แล้วจะได้ให้ความไว้วางใจเขาด้วย เขาจะได้รู้สึกว่าปลอดภัยที่อยู่กับทาง DKBA นะ เดี๋ยววันพรุ่งนี้อาจจะได้กลับแล้วนะ อะไรเงี้ย เขาบอก န့ၣ်ဘျီန့ၣ် တဲဝဲဒၣ်သးဃ့တၢ်ခွဲးတၢ်ယာ်နီၤ လၢသးကလဲၤတဲသကိးဘၣ်တၢ်ဒီးပှၤလၢဘၣ်တၢ်လံၣ်အီၣ်လီအီၣ်သ့ၣ်တဖၣ်န့ၣ် သးကလဲၤတဲတၢ်ဒီးလၢ သးဝဲန့ၣ် သးဟဲလၢယိၤကီၢ်တကပၤနီၤ ခါခါအံၤသုအိၣ်လၢ DKBA အစုပူၤန့ၣ် တၢ်ဘၣ်ယိၣ်ဘၣ်ဘှီတအိၣ်ဘၣ် တယံာ်ဘၣ်သုကက့ၤဘၣ်လီၤ. เอางั้นก็ไป เขาพาไป พาไปดู ก็เลยไปเจอเหยื่อ แต่มันอยู่ติดกับตรงชายแดนไทย ตรงชายแดนไทยเลยครับ ก็ยืนคุยกัน นั่งคุยกัน ผมบอกเขาไปว่ามาจากประเทศ အဝဲသးလဲၤထံၣ်လိာ်သးဒီးပှၤသ့ၣ်တဖၣ်န့ၣ် ပှၤတၢၢ် DKBA ပျဲသးမိၢ်မနီၢ်နီၢ်လီၤ. ဝံၤဘျီန့ၣ်ဒီး သးလဲၤဘျီဒီး သးတဲသကိးတၢ်ဒီးပှၤသ့ၣ်တဖၣ်န့ၣ် သးတဲဘၣ်လၢသးဝဲသးအိၣ်ဟဲလၢယိၤကီၢ် เขาก็เริ่มยิ้ม แล้วเขาคุยกัน เขาพูดภาษาอังกฤษได้นะทุกคน หลายๆ คน ก็มี တဲဝဲဒၣ်ပှၤအါဒံအါဂၤနီၤ လၢဘၣ်တၢ်လဲၤလံၣ်အီၣ်လီအီၣ်ဖဲန့ၣ်သ့ၣ်တဖၣ်န့ၣ် အတဲကလၤဝါကျိာ်ဘၣ်နီၤ. အဃိသတးဒီးန့ၣ်ဒီး အမဲာ်သၣ်ဆီတလဲက့ၤသးနီၤ ခီပညီကဲထီၣ်က့ၤလၢ တၢ်နံၤကမှံ ชาวฟิลิปปินส์ มีชาวเคนยา เอธิโอเปีย ที่ผม ဖဲန့ၣ်န့ၣ်ဒီး အိၣ်ဝဲဒၣ် Philippines, Kenya, Ethiopia เจอบังกลาเทศ มีแทนซาเนีย แล้วก็มีอีกสองสัญชาติ แล้วมีศรีลังกา แล้วมีอีกสัญชาติหนึ่ง ทั้งหมดเจ็ดสัญชาติที่ผมเจอนะครับ 50 ชีวิต แล้วก็ทุกคนโชว์หมดแผลโดนทำร้าย ကိးဒံနီၢ်ဂၤဒဲးတဲဝဲဒၣ် နီၢ် ပျးဂုာ်သးလၢအပူၤလီၢ်ပူၤကျဲ ကၢပျံၤကၢပျံၤ လၢပှၤမၤဒၢၣ်အသုဝဲသ့ၣ်တဖၣ်န့ၣ် ไปเจอ 50 คน แล้วอีก 100 กว่าคนนี่ 120 คน อีกจุดหนึ่ง แล้วเขาก็บอกว่าเดี๋ยว မ့ၢ်ကီးအဝဲလဲၤဘုးတၢ်လၢပှၤကၠီညါတစဲးဖိ အဝဲန့ၣ် တဲဝဲဒၣ်အဂၤ 50 လၢအဆူမဲာ်ညါအိၣ်ဒံးအဂၤ 120 န့ၣ် ทำตอนนั้นน่ะ โห พี่เสถียร พอบอกว่า 120 คน ผมก็ต้องกลับมาก่อน กลับมาฝั่งไทยก่อน แล้วผมก็เริ่ม န့ၣ်ဘျီန့ၣ်ဒီး ဘၣ်ဃးဒီးတၢ်အဂၤ 120 န့ၣ် ဒုးသးဘၣ်ဃ့ဟဲက့ၤဆိလၢယိၤကီၢ်တကပၤ ဘၣ်ဟဲက့ၤရဲၣ်လီၤကျဲၤလီၤဘၣ်မၤဒ်လဲၣ် เขาบอกว่าเดี๋ยวจะต้องมีการเตรียมความพร้อมนะ เขาอยากให้สถานเอกอัครราชทูต หรือสถานกงสุลใหญ่ของต่างประเทศที่อยู่ของ ที่เป็นคนเจ้าสัญชาติพวกเนี้ย ประจำประเทศไทยอ่ะ มาด้วยได้ไหม အဝဲလၢ DKBA တကပၤသနာ်က့ အဲၣ်ဒိးဝဲဒၣ်လၢ ပှၤကလုာ်နီၤ လၢကဘၣ်တၢ်မၤစၢၤထူၣ်ဖျဲးအီၤသ့ၣ်တဖၣ်န့ၣ် အမၤသီနီၤ ဟဲကသ့ဧါ ช่วยผมมาช่วยประสานก่อนได้ไหม เรื่องใหญ่นะครับ ผมก็เลยบอกจริงๆ แล้วแหม เราก็ไม่ใช่หน้าที่เราไหม อะไรเงี้ย แต่เขาบอกว่าก็ขอเป็นแบบ อันนี้เป็นแบบครั้งแรก ขอลองทำให้ดูหน่อย အဝဲ အနီၢ်ကီၢ်န့ၣ်ဒုးတဲဝဲသးဘၣ်အၢၣ်လီၤ ကနဝံတဲဝဲဒၣ်လၢသးဘၣ်အၢၣ်လီၤလၢ သးပတီၢ်လၢကဘၣ်ဆဲးကျိးဒီးမၤသီသ့ၣ်တဖၣ်န့ၣ်ဒုး အပတီၢ်တတုၤဘၣ် ဘၣ်ဆၣ်န့ၣ်ဒီးသးအၢၣ်လီၤကစီဒီလၢသးကမၤလၢအဂ့ၤကတၢၢ် ด้วยความที่ผมประสานสถานทูตบางสถานทูตอยู่แล้ว อย่างเช่นท่านเอกอัครราชทูตเคนยาประจำประเทศไทย အနီၢ်ကီၢ်န့ၣ်ဒုးတဲဝဲသးတၢ်ဆဲးကျိးန့ၣ် အိၣ်ဆိပာ်စၢၤဒီး Kenya အမၤသီနီၤ လၢအအိၣ်လၢဘီကီၢ်ပူၤ ท่านก็ให้ความสำคัญ ท่านเดินไปเองครับพี่เสถียร ท่านน่ะหลายครั้งอยู่ดีผมขับรถไปเนี่ยที่แม่สอด ผมก็เห็นท่านเดินใส่หมวกเดิน ผมก็หันไปดู อ้าว အနီၢ်ကီၢ်န့ၣ် တဲဝဲဒၣ် Kenya အမၤသီတဂၤအံၤ နီၤ အဟဲလီၤလၢမဲဆီးပူၤတဘျုးဘျီညါလံ. အဟဲဃုသ့ၣ်ညါကွၢ်တၢ်အိၣ်သးတၢ်မ့ၢ်တၢ်ဃီန့ၣ် တတဲပျးပှၤနီတဂၤဘၣ် ဟဲဃုသူၣ်လီၤ. လၢညါတဝီတဲဝဲသးဟဲနီၣ်ကါလၢမဲဆီးန့ၣ် သးထံၣ်အီၤ အတၢ်ဟးလၢကျဲမုၢ်ခိၣ်တဂၤလီၤ ဖျၢၣ်ဒီးခိၣ်မီၤတဖျၢၣ် ပှၤတပိာ်ခံနီတဂၤဘၣ် တဲဝဲ ဟဲဃုသူၣ်လီၤပှၤဝဲန့ၣ် ท่านเอกอัครราชทูต ท่านก็บอก พยายามไปวิ่งเพื่อช่วยคนตัวเอง ท่านบอกว่าท่านมีตอนนั้น 20 အဝဲဟဲဝဲဒၣ်ဒ်သိးဒီးကမၤစၢၤပှၤထံဖိကီၢ်ဖိက့လီၤ. 3 คน ว่าเนี่ยตอนนี้พอวันนั้นผมกลับมา ผมก็ได้มาห้าคน ผมก็โทรไปบอกท่านทูตว่าท่านทูตตอนนี้มีห้าคน ท่านก็บอกแล้วที่เหลือ လၢညါတဝီန့ၣ် တဲဝဲဒၣ်ဂၤ 20 ဘျဲၣ်လၢပှၤ Kenya ထူၣ်ဖျဲးထီၣ် ဘၣ်ဆၣ်န့ၣ်ဒီးတၢ်တဝီညါအံၤန့ၣ်ဒီး အိၣ်မ့ၢ်လွံၢ်ဂၤယဲၢ်ဂၤ တဲဝဲဒၣ် ผมบอกเดี๋ยวต้องลองดูครับท่านทูต รอลุ้น คือกลับมาก็ต้องประสานงานสถานทูตต่างๆ นานา เพราะว่ามันไม่ใช่แบบ G to G ก็รัฐต่อรัฐ อันนี้เป็นการทำงานเหมือนกับเราไปทำงาน pilot โครงการนำร่อง ที่จะให้ တဲဝဲဒၣ်အဝဲန့ၣ်ဒီး ခီပညီကဲဝဲတၢ်မၤဃၢတခါ တမ့ၢ် G to G အတၢ်မၤဘၣ်, ဒီးတမ့ၢ် government to government ဘၣ်, ကဲဝဲဒၣ် သးဒီး ပကတဲဒ်လဲၣ် အဝဲဒၣ် government အတၢ်မၤ အဃိသတးန့ၣ် မ့ၢ်တၢ်မၤလၢအကီဖးဒိၣ်တခါညါ ทางกองกำลังชาติพันธุ์เนี่ยเขามีความประสงค์ในการจะส่งมาเอง တခါလီၤက့ၤ တဲဝဲဒၣ်လၢပှၤစိာ်တၢ်စုကဝဲၤသ့ၣ်တဖၣ်န့ၣ်ဒီး အနီၢ်ကစၢ်ဒၣ်ဝဲ အဲၣ်ဒိးဆှၢထူၣ်ဖျဲးပှၤသ့ၣ်တဖၣ်န့ၣ် လၢအနီၢ်ကစၢ်စ့ၢ်ကီးလီၤ. ผมบอก 170 คน แล้วคุณจะเสร็จการลงทะเบียนตอนไหน เขาบอกประมาณ 4-5 โมงเย็น ผมบอก အဝဲအဂၤခဲလၢာ်န့ၣ်ဒီး 120 တတီၤဒီး အဂၤ 50 တတီၤခဲလၢာ် 170, 170 န့ၣ် သးတဲအီၤန့ၣ်တၢ်န့ၣ် နမၤပှၤမံၤပှၤသၣ်ကဝံၤဆံးက့ၤလဲၣ်, ယဆိကမိၣ်ကတဲသကိးတၢ်ဒီး DKBA တကပၤန့ၣ် ถ้า 4-5 โมงเย็นเสร็จปั๊บเนี่ย คุณเอาข้อมูลนั้นมาให้พวกเราได้ไหม บอกได้ เดี๋ยวทำ တဲဝဲဒၣ်ကဘၣ်လၢဟါခီလီၤ 4 နၣ်ရံၣ် 5 နၣ်ရံၣ် ဘျီသးတဲအီၤဒီး မ့မ့ၢ်ကန့ၣ်န့ၣ် ပှၤမံၤပှၤသၣ်သ့ၣ်တဖၣ်န့ၣ် နဆှၢန့ၢ်သးကသ့ဧါ နမၤမ့ၢ်ဝံၤဘျီန့ၣ် แล้วส่งมา ผมก็รอไปเรื่อยๆ 3 ทุ่ม 4 ทุ่ม 5 ทุ่ม ก็ไม่ได้ข้อมูลอะไร พอเกือบ 6 ทุ่ม โทรไปถามเขา အဝဲ သးအိၣ်ခိးလဲၤလူၤ တဲဝဲဒၣ်မုၢ်နၤလၢလၢယီၤလံဒီး တထံၣ်အဝဲဒၣ် ဆှၢန့ၢ်သးပှၤမံၤပှၤသၣ်ဘၣ် အဃိသတးန့ၣ် သးတယာ်တဘၣ်လၢၤဘၣ် บอกว่าคุณยืนยันว่าจะส่งกลับพรุ่งนี้ไหม เพราะเราต้องมีการเตรียมความพร้อม ในการต้องประสานส่วนราชการนู่นนี่นั่นด้วย เพราะว่าผมได้ประสานทางท่าน ผบ.ชก. ราชมนู အဃိသတးဒီးန့ၣ်ဒီး ခါဘၣ်လီၤန့ၣ် သး phone အိၣ်မး မ့ၢ် န confirm သးလၢနကဆှၢန့ၢ်သးပှၤမံၤပှၤသၣ် ပှၤနီၣ်ဂံၢ်နီၣ်ဒွးလီၤတံၢ်လီၤဆဲးကသ့ဧါ ဘၣ်မနုၤအဃိသတးလဲၣ် သးကဘၣ်ဆဲးကျိးဒီး အဝဲ เฉพาะกิจราชมนู ဒံး လၢပှၤမံၤပှၤသၣ်သ့ၣ်တဖၣ်န့ၣ် ကန့ၣ်ကန့ၣ် ကဘၣ်ဃုန့ၢ်တၢ်လီၢ်တၢ်ကျဲမး ไว้ทางข้างแล้ว ต้องเตรียมรับ ท่าน ผบ.ช.ก.ราชมนู บอกไม่ต้องกังวลเลยครับ เรื่องนี้เป็นหน้าที่ของทหารอยู่แล้ว ใครก็ตามที่อยู่บริเวณชายแดนเนี่ย หน้าที่ความรับผิดชอบของทหารอยู่ตรงนั้น ไม่ว่าเขาจะ မ့မ့ၢ်လၢ ผบ.ราชมนู เฉพาะกิจราชมนูဃီန့ၣ်ဒီး တၢ်တဲတၢ်လၢတဘၣ်တၢ်နီတမံၤဘၣ်. တၢ်လၢထံဆၢကီၢ်ဆၢတၢ်ဂ့ၢ်တၢ်ကျိၤန့ၣ် မ့ၢ်သုးအတၢ်ဖံးတၢ်မၤလီၤ. အဃိသတးဒီးန့ၣ် သးဘၣ်ကွၢ်ထွဲလီၤ. จะมาไม่มายังไง เขามีความเตรียมพร้อมตลอดเวลา อันนั้นคือคำยืนยันของท่าน ผบ.ช.ก.ราชมนู นะครับ တဲဝဲဒၣ်ဟဲဂ့ၤတဟဲဂ့ၤတဘၣ်တၢ်နီတမံၤဘၣ် သးဘၣ်အံးထွဲကွၢ်ထွဲထီဘိလီၤ. ผมว่าท่านพันเอกณัฐพร เรือนทิพย์ พี่ติ๊กของเรา ท่านก็บอกว่าพร้อม พร้อม အဝဲယၢၤထီၣ်ဝဲဒၣ်ဒီးအမံၤနီၤ พันเอกณัฐพร เรือนทิพย์ တဲဝဲဒၣ် တၢ်တဲတၢ်ဘၣ်နီတမံၤဘၣ် ကွၢ်ဖဲကဟဲဆၢကတီၢ်န့ၣ်လီၤ. မုၢ်ခံဂၤမုၢ်နၤ မုၢ်ဆ့ၣ်ဂၤမုၢ်ဆါ อันนั้นก็คือพอเสร็จกลับมาผมบอกมีโอกาสที่จะมานะครับพรุ่งนี้ เดี๋ยวยังไงพอได้รับการคอนเฟิร์มเดี๋ยวจะโทรเรียนท่าน ผบ. อีกทีหนึ่ง မ့ၢ်ဘျီဒီးသးတဲအီၤလၢသးမ့ၢ်ဒိးဘၣ်တၢ်ဆဲးကျိးလၢ DKBA လီၤတံၢ်လီၤဆဲးတဘျီကဒီးန့ၣ် သးကတဲကျၢၤဘၣ်က့ၤ พันเอกณัฐพร เรือนทิพย์ လၢ เฉพาะกิจราชมนู အခိၣ် ความพร้อมอยู่แล้วครับ ก็มีการ coordinate ระหว่างท่าน ผบ. ด้วยกับ DKBA ด้วย ตอนเช้า အနီၢ်ကီၢ်န့ၣ်ဒုး အသုဝဲသ့ၣ်တဖၣ်အိၣ်ဒီးတၢ်ကတဲာ်ကတီၤသးလံ ဘၣ်မနုၤအဃိသတးလဲၣ် လၢ เฉพาะกิจราชมนู နာ်က့ အသုဝဲသ့ၣ်တဖၣ်တၢ်ဆဲးကျိးဒီး DKBA အိၣ်စ့ၢ်ကီး ก็ชัดเจนทางฝั่งนู้นโทรบอกผม 261 261 คน မ့ၢ်တုၤလၢမုၢ်ဝါထီၣ်ဘျီအတၢ်န့ၣ် တမ့ၢ် 170 လၢၤ ပှၤသး 261 တဂၤဒီး တဲဝဲဒၣ် ผมก็บอก โห เยอะกว่าเดิม จาก 40 นะตอนแรก 40 ขึ้นมา 261 တိခိၣ်န့ၣ် 40 လီၤ တဲဝဲဒၣ် မၤဝံၤမၤဝီၤကဲထီၣ်က့ၤလၢ 260 แล้วก็เขาก็ประสานทางข้างไปกับทาง ผบ.ชก. อยู่แล้ว ท่าน ผบ. ท่านก็ทราบ เพราะฉะนั้นหลังจากนั้นก็เป็นการเตรียมความพร้อมทั้งหมด แล้วก็พอข้ามมาเสร็จปั๊บก็ติดตาม အဃိသတးဒီးန့ၣ်ဒီး တဲဝဲဒၣ် တပျၢ်ညါန့ၣ် ပှၤနီၣ်ဂံၢ်အါထီၣ်ကကန့ၣ်ဘျီဒီး ဘၣ်ကရီဆဲးကျိးဆဲးကျၢ ကဒီးပှၤဘၣ်မူဘၣ်ဒါတဘျီကဒီး ဒုးသ့ၣ်ညါလီၤတံၢ်လီၤဆဲးလၢပှၤနီၣ်ဂံၢ်နီၣ်ဒွးထဲအံၤထဲအံၤလီၤ ကဟဲခီဃီ ข่าวครับพี่เสถียร ก็เห็นว่าเข้ามาจริงๆ 260 คน บวกหนึ่งก็คือผู้หญิงท้อง ผู้หญิงชาวยูกันดา มีตัวเล็กอยู่ในท้อง มีตัวเล็กอยู่ในท้อง အခဲလၢာ်န့ၣ် 260 ဝံၤလီၤန့ၣ် အါထီၣ်တဂၤန့ၣ် တဲဝဲဒၣ်ပၢ်လၢယူကၣ်ဒၣ် ပိာ်မုၣ်အဒၢတဂၤ အဃိသတးဒီးပှၤဒွးဝဲဒၣ်လၢ 260 တဂၤ นับเป็น 261 ตอนนั้นก็เป็นครั้งแรกจริงๆ อ่ะ เป็นครั้งแรกจริงพี่เสถียร ผมเห็นว่ากองกำลัง DKBA ฝั่งตรงข้าม กับกองกำลังไทย ทหารไทย ยืนเผชิญหน้ากัน ฝ่ายหนึ่งมาส่ง တဲဝဲဒၣ်အဝဲအံၤမ့ၢ်ဝဲဒၣ်တိခိၣ်ကတၢၢ်တဘျီလၢသးထံၣ်ဘၣ်လၢပှၤစိာ်တၢ်စုကဝဲၤခံဖု အဝဲတကပၤန့ၣ် DKBA သုးဒီးတၢ်စုကဝဲၤပှဲၤထး, အဝဲတကပၤဃီန့ၣ် ယိၤသုးဒီးတၢ်စုကဝဲၤပှဲၤထး ခံကပၤလၢကွၢ်လိာ်သးမဲာ်လၢထံကျိတဂၤတဝၢ် ฝ่ายหนึ่งมารับ ใช่ แต่ว่ามีน้องๆ ทหารเนี่ย พี่ๆ ทหารเนี่ย เขาบอกผมว่า นี่ครั้งแรกนะครับ ที่เราเผชิญหน้ากันขนาดนี้ แบบเผชิญ တဲဝဲဒၣ်ယိၤသုးလၢအအိၣ်ဒီးသးသ့ၣ်တဖၣ်တၢ်တဲသး အဝဲအံၤတိခိၣ်ကတၢၢ်တဘျီလီၤ လၢပထံၣ်ဘၣ် DKBA သုးဟဲရဲၣ်လိာ်သးလၢထံကျိန့ၣ် လါပာ်ကကန့ၣ်န့ၣ် เป็นแถวเรียงกันฝั่งนู้น ทางท่าข้ามที่ 28 ฝั่งนู้นเขาเต็ม โอ้โห ดูเขาดูมากกว่าเรายังก็ไม่รู้ ฝั่งที่มาส่ง န့ၣ်ဘျီအဝဲတဲဘၣ်ပှၤ ပကွၢ်လၢန့ၣ်တပၤန့ၣ် လီၤပျံၤလီၤဖုးလီၤယူးယီၣ် ပှၤကဲဒိးန့ၢ်ပအိၣ်တကပၤဒံး တဲဝဲဒၣ်အါန့ၢ်ပှၤဒံး အဝဲတဲဝဲဒီးန့ၢ်ဝဲဒၣ် เขาดูมันเยอะๆ ผมว่ามันเยอะ แล้วเครื่องมือเขาเต็มอาวุธมากกว่าเรานะ แต่ว่าเขา ปกติอยู่ในที่ตั้งกันทั้งสองฝ่าย ใช่ คราวนี้มากันเต็มเลย ဘၣ်ဆၣ်နာ်က့ဒီး အိၣ်လၢတဂၤလၢကစၢ်တၢ်လီၢ်လီၤမး DKBA တအိၣ်လၢတၢ်လီၢ် လၢယိၤတအိၣ်လၢတၢ်လီၢ်လီၤ ตอนผมบอก เอ๊ะ มันก็น่า ครั้งนี้มันน่าสนใจ มันก็ตึงกันนะ เอาจริงๆ นะ ในบางมิตินะ ใช่ครับ ผมเนี่ยขอท่าน ผบ. ว่า เขาก็ไม่ให้นักข่าวเข้าไปฮะ ผมบอก ท่าน ผบ. ผมขอเถอะ ขอไปแค่เป็นผู้สังเกตการณ์ บอก เอาเลยพี่ พี่อยากมาก็มา ก็ไปยืน ถ้าผมมีกล้องนะพี่เสถียร ผมอยากจะถ่ายสองข้างที่เห็นว่า အဝဲတဲဝဲဒၣ်ပှၢ်ဆၢကတီၢ်ဖဲန့ၣ်ခါန့ၣ် သး camera မ့ၢ်အိၣ်ဒုးသးဘၣ်သးဒိပၠးထံၣ်နၤ, ကၢနံၤလၢန့ၣ်တပၤဒီး ပှၤကညီသုးလၢ DKBA တကပၤ ကၢနံၤလၢအံၤတကပၤဒီး ယိၤသုး အခီပညီန့ၣ် လၢကၣ်နဝံအဂီၢ်န့ၣ် တဲဝဲဒၣ် မ့ၢ်တၢ်အသီ လၢသုးခံဖုကွၢ်လိာ်သးမဲာ်ကကအံၤ သးပီထံၣ်ဘၣ်ခဲအံၤက့လီၤ ทหารไทย ทหาร DKBA เนี่ย ยืนเผชิญหน้ากันแล้วปืนเครื่องมือเตรียม แต่ระดับผู้นำเขาสื่อสารกัน สื่อสารครับ แต่สื่อสารผ่านตัวกลาง ตัวกลาง ตอนที่ တဲဝဲဒၣ်ပှၤမၤတၢ်ကစီၣ်န့ၣ် ဒုးသံကွၢ်ဝဲ ဘၣ်ဆၣ်ဒီးခံခီခံကပၤလၢာ်န့ၣ် တၢ်ဆဲးကျိးဆဲးကျၢလိာ်သးအိၣ်လီၤမ့ၢ်ယါ, ကၣ်နဝံတဲဝဲဒၣ်အိၣ်အိၣ် အခီပညီန့ၣ်ဒီး အဝဲသုးဆဲးကျိးလိာ်သးလၢခၢၣ်စး အဝဲ DKBA အခၢၣ်စးဝံၤလီၤန့ၣ်ဒီးယိၤ အခီပညီပှၤအိၣ်လၢတၢ်ခၢၣ်သးတဂၤ လၢကဘၣ်ကဲဝဲဒၣ်တၢ်အခၢၣ်စးလၢပှၤခံကပၤလၢယိၤဒီး DKBA အဘၢၣ်စၢၤ มาพี่เสถียรครับ ช้าไปหน่อย ช้าไปชั่วโมงหนึ่ง เพราะว่าบอก 3 โมงเนี่ย หมายถึง 3 โมงฝั่งเขา အနီၢ်ကီၢ်န့ၣ် တဲဝဲဒၣ် DKBA ဆှၢန့ၢ်ပှၤ ပှၤသ့ၣ်တဖၣ်န့ၣ် အတၢ်စဲး 2 တနၣ်ရံၣ်ညါ, တိခိၣ်န့ၣ်တဲပှၤလၢ 3 နၣ်ရံၣ်, 3 နၣ်ရံၣ်န့ၣ် တမ့ၢ်လၢယိၤနီၣ်ထိၣ်ဘၣ် တဲဝဲ 3 နၣ်ရံၣ်လၢကညီနီၣ်ထိၣ်ကဒီး แต่ว่าก็หมายถึงว่า3 โมงครึ่งฝั่งเรา อ๋อ มันครึ่งชั่วโมง လၢယိၤကီၢ်တကပၤန့ၣ် ကဘၣ်မ့ၢ်ဝဲဒၣ်3 နၣ်ရံၣ်တခီန့ၣ် တဲဝဲ กันครึ่งชั่วโมง ไอ้ครึ่งชั่วโมงนี่ก็คงจะหวั่นไหวเหมือนกันนะ เอ๊ะ ตกลงยังไง แล้วนัดกันยังไง ตอนหลังพอมันตกลง อ๋อ ครึ่งชั่วโมงเลทไม่เป็นไร แต่หลังจากครึ่งชั่วโมงพี่เสถียร มันเริ่มมีความแบบตึงเครียดนิดหน่อย ทำไม တဲဝဲဒၣ် ပှၤတဂၤဧၢ, 3 နၣ်ရံၣ်တခီလၢယိၤကီၢ်တကပၤန့ၣ် တုၤလံ, လၢန့ၣ်တကပၤန့ၣ် တၢ်တပၢၢ်ထီၣ်နီတမံၤဒံးဘၣ်. ဖဲန့ၣ်အခါန့ၣ် မၤသးဒ်သိးဒီးတၢ်ဖ့ၣ်ဆၢကဲထီၣ်ဒိၣ်ခိၣ်ဒိၣ်ဆံးလံ ဆၢကတီၢ်ဖဲန့ၣ်အခါန့ၣ် တဲဝဲ, မ့ၢ်ကမၤဒ်လဲၣ် မ့ၢ်ကဟဲဘၣ် မ့ၢ်တဟဲဘၣ်ခီဧါ. เพราะว่าพวกเขาไม่มา ช้า เขาช้ากัน เราก็ เอ๊ะ တဲဝဲဒၣ်လၢန့ၣ်တကပၤန့ၣ် ကပှၢၤ, အဃိသတးဒီးလၢယိၤတကပၤန့ၣ်က့ၤ သးဒ့ဒီထီၣ်လံ မ့ၢ်အကဟဲတပှၢ်ကတၢၢ်က့ဧါ. ผมก็ได้ยินทางทหารบอกว่า เอ๊ะ หรือเราโดนหลอกแล้ว ไม่มาแล้ว လၢယိၤသုးတကပၤ တၢ်တဲသးတဲဝဲတၢ်အံၤ ပဘၣ်တၢ်လံၣ်လံသု DKBA လံၣ်ပှၤလံသု တဲဝဲ ยืนเฉยๆ ไม่เอาดีกว่า แล้วจะกลับไหม อะไรเงี้ย จนสุดท้ายเรารอประมาณ တဲဝဲဒၣ်မ့ၢ်ပကဘၣ်က့ၤဃီလၢယိၤသုးတကပၤတဲဝဲဒၣ်မး, ဘၣ်ဆၣ်န့ၣ်ဒီး ကနဝံတဲဝဲဒၣ်တအိၣ်ခိးဒံးပှၤနီတစဲးဖိမး. 1 ชั่วโมง คราวนี้ขบวนคอนวอยเขาก็มา တပျၢ်ညါန့ၣ် ပှၤတဂၤဧၢ တဲဝဲဒၣ်ပအိၣ်ခိးန့ၣ် တၢ်ဆၢကတီၢ်တလၢ1 နၣ်ရံၣ်အခီပညီန့ၣ် 3 နၣ်ရံၣ်တခီလၢယိၤကီၢ်န့ၣ် တပၢၢ်ထီၣ်ဘၣ်, ဒီးတၢ်န့ၣ်လဲၤပၢၢ်ထီၣ်ကဒါလၢ4 နၣ်ရံၣ်တခီလၢယိၤကီၢ်, တုၤဃီဘျီန့ၣ်ဒီး တၢ်ထံၣ်မီၤတကးပၢၢ်ထီၣ်လံလၢန့ၣ်ပၤန့ၣ် ဟူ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 ကိးဝဲဒၣ်လၢ convoy အကါမးနီၤ. DKBA นำมาเอง นำมาเอง ท่านรองผู้บัญชาการกองกำลัง DKBA นำเอง အဝဲန့ၣ် သုးရိၣ်မဲခိၣ်ကျၢၢ်ခံလၢ DKBA တကပၤ သုးခိၣ်စ့ဝါ ဟဲဆှၢဝဲဒၣ်လၢအနီၢ်ကစၢ်လီၤ တဲဝဲ ဟဲပၢၢ်ထီၣ်လၢအနီၢ်ကစၢ်လီၤ. นายพล พลตรี โบเชวา นำมาเอง กับท่านโกไซ โกไซนี่พลตรี พลจัตวา โกไซเนี่ยฮะ นำมาเอง แล้วอีกท่านหนึ่ง ท่านฉานโช ท่านก็นำมาเองสามคน จะเป็นคนที่นำมาสามคน พอมาด้วยกันเสร็จก็ท่านนำขึ้นโป๊ะมาเลย ตอนแรกผมก็ไม่นึกว่าท่านจะมาด้วยนะ တိခိၣ်န့ၣ် တဲဝဲဒၣ်သးဆိကမိၣ်သးမ့ၢ်လၢသုးခိၣ်စ့ဝါန့ၣ် အတၢ်တဟဲဘၣ်, မ့ၢ်ဝဲလဲၣ် တၢ်ဟဲလၢကစၢ်လီၤ တဲဝဲ, ဟဲတုၤဘျီထံကီၢ်န့ၣ် တတဲတဒွးတၢခံသၢဘၣ် ဟဲခီဃီၤတပျၢ်ဃီလၢ အဝဲချံလၢပှၤခီဆှၢတၢ်ခီနီၤ ယကဒုးကွၢ်သု, ချံလၢပှၤခီဆှၢတၢ်ဒ်သိးဒီးတၢ်ဂီၤလၢအံၤအံၤနီၤ အံၤတၢ်တခါအံၤဖဲ ယမၤအိၣ်ကံၣ်အလီၢ်အံၤန့ၣ်, သုးခိၣ်စ့ဝါဟဲခီလီၤလၢအနီၢ်ကစၢ်လီၤ တဲဝဲဒၣ်ဟဲဆှၢပှၤဒူၣ်န့ၣ်လၢအနီၢ်ကစၢ်ထံကီၢ်လီၤ, ဟဲခီဃီၤဝဲဒၣ်န့ၣ် แล้วก็จะไม่มีกองกำลังทหาร เขาก็เอาทหารมีอาวุธขึ้นมาบนโป๊ะมา เพราะว่าเตรียม 260 กว่าชีวิตเนี่ยมันก็เยอะนะ ก็มากัน ပှၤတဂၤဧၢ တဲဝဲဒၣ် ဟဲထဲ ပကတဲတ့ၢ်မးလၢ ပှၤလၢဘၣ်တၢ်ပျၢ်ယီၤသ့ၣ်တဖၣ် 260 န့ၣ် တကးဒံးဘၣ်, လဲၤထီၣ်လၢချံပူၤန့ၣ် ပၣ်တၢ် DKBA အသုးဒံး တပာ်လီၤဒီးတၢ်စုကဝဲၤဘၣ် ဟဲယီၤဃီၤဒီးကျိ ဟဲထီၣ်လၢချံပူၤန့ၣ် တဲဝဲဒၣ် พอมาถึงปั๊บฝั่งเรา ทางผู้นำของทหารนี่ก็นั่งคุยกัน จับมือกันคุย ยิ้มแย้มแจ่มใส ระหว่างสองฝ่าย မ့ၢ်ဝဲလဲၣ် တဲဝဲဒၣ်ဟဲတုၤလၢပှၤဘျီ ဆိကမိၣ်သးမ့ၢ်လၢအဝဲဒူၣ်ကၠီၤကျိဟဲခီဃီၤလၢယိၤကီၢ်ပၤ မ့ၢ်ပြဿနာကထီၣ်ဒီးယိၤသုးဧါ, မ့ၢ်ဝဲလဲၣ် တဲဝဲဒၣ်ဟဲခီဃီၤလၢပှၤထံကီၢ်န့ၣ် ကညီသုးခိၣ် သုးခိၣ်စ့ဝါအံၤဆိကမိၣ်သးနီၤ ဒီးအဝဲသုးခိၣ် ကိးစါယၤ သ့ၣ်တဖၣ်န့ၣ် ဟဲတုၤထံၣ်လီၤသးဒီးယိၤသုးဖီၣ်လီၤသးစုကတိၤသကိးတၢ်ဟ့ လဲၤကဒါလၢတၢ်မုာ်တၢ်ပျီၣ်ကျိၤအီၤတဲဝဲ ทหารเขาก็มาฝั่งเราคุยกันอะไรกัน ก็ไม่มีอาการแบบตึงเครียดอะไรกัน แล้วก็คนก็ขึ้นรถไปเป็นระเบียบเรียบร้อย တဲဝဲဒၣ်တၢ်ဖ့ၣ်ဆၢမဒုမတၤမးတအိၣ်ထီၣ်နီတမံၤဘၣ်, ခီပညီဟဲကၠီၤလၢကျိဒီးဝၣ်ဘၣ်ဆၣ်န့ၣ်ဒီး တၢ်ဖ့ၣ်ဆၢတအိၣ်နီတမံၤဘၣ်. ครั้งแรก จริงๆ ต้องเรียนตรงๆ ว่าการทำงานมนุษยธรรมเนี่ยฮะ ขนาดทหารที่รู้ว่าอธิปไตยของฝั่งใดฝั่งหนึ่งอะ มันข้ามตรงนั้นไปแล้ว คือเขามาช่วย အနီၢ်ကီၢ်န့ၣ် တဲဝဲဒၣ် ပမ့ၢ်ဘၣ်ကွၢ်ကဒါက့ၤလၢထံကီၢ်တဘ့ၣ်အတၢ်သိၣ်တၢ်သီန့ၣ်ဒုး နဟဲကၠီၤဃီၤကျိဝၣ်တန့ၢ်ဘၣ်. ဘၣ်ဆၣ်သနာ်က့ဒီး တဲဝဲဒၣ်ခီဖျိလၢတၢ်ဖံးစၢၤမၤစၢၤဒ်အံၤန့ၣ် တၢ်ဒူၣ်တၢ်ဆၢသ့ၣ်တဖၣ်န့ၣ် လီၤပှီၢ်ကွံာ် အခီပညီန့ၣ်တအိၣ်လၢၤဘၣ်. တၢ်လၢအရ့ဒိၣ်ကတၢၢ်န့ၣ် ပကမၤစၢၤဘၣ်ပှၤသ့ၣ်တဖၣ်အံၤဒ်လဲၣ်, ကကဲထီၣ်ပာ်ထီၣ်ကလဲၣ်, အဝဲန့ၣ် တဲဝဲဒၣ် တၢ်သ့ၣ်တဖၣ်န့ၣ် အဒူၣ်ဆၢလီၤပှီၢ်ကွံာ်ဝဲဒၣ်န့ၣ်လီၤ. ช่วยเหลืองานมนุษยธรรม เขาจะไม่มีการเผชิญหน้ากัน เขาไม่ต้องมีโปรโตคอลในเรื่องเกี่ยวกับการทหารว่า คุณไม่สามารถที่ต้องเอาอาวุธของคุณข้ามมาฝั่งไทยได้ หรือเราไม่สามารถเอาอาวุธไปฝั่ง อันนั้นข้ามมาด้วย ใช่ เพราะเขาขึ้นข้ามมาเพื่อ escort คนเหล่านี้ เขากลัวว่าเดี๋ยวจะกระโดดน้ำบ้าง มีปัญหาอะไรบ้าง เพราะฉะนั้นเนี่ย တဲဝဲဒၣ်လၢ DKBA သုးသ့ၣ်တဖၣ်န့ၣ် ဟဲထီၣ်ဒီးကျိဒီးဝၣ်လၢ ကဘီထံလၢပှၤဟဲဆှၢတၢ်န့ၣ် တမ့ၢ်တၢ်နီတမံၤဘၣ်. တဲဒၣ်ဟဲဟံးတၢ်ဘံၣ်တၢ်ဘၢဘၣ်ယိၣ်ဝဲဒၣ်လၢ အကျါတနီၤနီၤမ့ၢ်ကငွေလီၤဘၣ်ဖုးလၢထံကျါ မနုၤမတၤကအိၣ်ဘၣ်ဖုးကကန့ၣ်မး. งานมนุษยธรรมมันดีอย่างนี้ครับพี่เสถียร ผมชอบว่าเขาถึงเผชิญหน้ากัน ถึงเวลาแล้วเนี่ย ผู้นำมาจับมือกันคุยกัน แล้วมาช่วยเหลืองานมนุษยธรรม เพราะทั้งสองฝ่ายรู้ว่าเป้าหมายคือช่วยคนเหล่านี้ให้รอดปลอดภัย အဃိသတးဒီးန့ၣ် တဲဝဲဒၣ်တၢ်လၢတၢ်ဖံးစၢၤမၤစၢၤ နီၤ ပှၤဂၤ ဒ်သိးလၢပှၤခွဲးယာ်ဂ့ၢ်ဝီတၢ်ဖံးစၢၤမၤစၢၤလိာ်သးန့ၣ်နီၤ တၢ်ဒူၣ်တၢ်ဆၢလၢဘၣ်ဃးလၢ တၢ်စုကဝဲၤမနုၤမတၤသ့ၣ်တဖၣ်န့ၣ် လီၤမုၢ်လီၤပှီၢ်ကွံာ်ဝဲဒၣ် ครับ นี่คือความสละสลวยของงานมนุษยธรรม หลายๆ พื้นที่ในโลกนี้ที่ผมไปทำงานก็เป็นอย่างนี้ฮะ เผชิญหน้า ကနဝံတဲဝဲဒၣ်လၢတၢ်လီၢ်အါပူၤအတီၤလၢသးလဲၤမၤစၢၤဘၣ်ဘၣ်ဃးဒီးတၢ်ဖံးစၢၤမၤစၢၤဒ်အံၤန့ၣ် အလီၤဂာ်ဒ်အံၤလီၤ တဲဝဲဒၣ် တၢ်ဒူၣ်တၢ်ဆၢသ့ၣ်တဖၣ်န့ၣ် တအိၣ်လၢၤဘၣ် แทบตายยังไง พอถึงเวลาทำงานมนุษยธรรมร่วมกัน เขาจับมือกัน แล้วก็บอก เออ เราสำเร็จแล้วนะ วันนั้นถือเป็นงานที่สำเร็จนะฮะ แต่มันยังมีเกร็ดเล็กเกร็ดน้อยของมันอยู่ ทำไมเขาถึงช้า อันนี้นะ တဲဝဲဒၣ် အဝဲန့ၣ်နီၤ မ့ၢ်ဝဲဒၣ်တၢ်ကဲထီၣ်ပာ်ထီ လၢတၢ်ဖံးသကိးမၤသကိးဖဲတၢ်တဘျီန့ၣ်န့ၣ်လီၤ. ဘၣ်ဆၣ်နာ်က့ဒီးအိၣ်ဒီးတၢ်ဂ့ၢ်တၢ်ကျိၤဒိၣ်ခိၣ်ဒိၣ်ဆံးဒံးလၢသးကတဲဖျါထီၣ်တစဲးဖိတဲဝဲ น่าสนใจพี่เสถียร มันมีประเด็นอะไรไหมฮะ တၢ်ဒုးဂ့ၢ်လဲၣ်တဲဝဲ ผมเพิ่งทราบว่าที่เขาล่าช้าไปประมาณสักครึ่งชั่วโมง 45 นาทีของเขาเนี่ย เพราะว่ามีการติดต่อมาจากฝั่ง BGF တဲဝဲဒၣ်အတၢ်န့ၣ်စဲးခံန့ၢ်အီၤဒ်အံၤနီၤ အဝဲဒၣ်ဖဲတၢ်တနံၤန့ၣ် BGF န့ၣ် အဆဲးကျိးဝဲဒၣ် DKBA หม่องชิตุ บอกว่าทุกครั้งเนี่ยทาง DKBA ก็ต้องส่งข้อมูลไปให้กับ BGF ถึงแม้เขาจะเป็นคนละกลุ่มแต่เขาก็ติดต่อกัน တဲဝဲဒၣ်ကိးဘျီဒဲးန့ၣ် ပှၤလၢကဘၣ်တၢ်ဆှၢဃီၤလၢတကပၤအံၤန့ၣ် ပှၤမံၤပှၤသၣ်န့ၣ် ကဘၣ်ဒုးသ့ၣ်ညါဆိ BGF စ့ၢ်ကီး အကဲဒုးကဲတဂၤတပၤမး တဲဝဲဒၣ် ဘၣ်ဆၣ်နာ်က့ဒီးအသုဝဲကဘၣ်ဒုးသ့ၣ်ညါလိာ်သး ก็ BGF ก็บอกเดี๋ยวไปด้วย တၢ်တနံၤန့ၣ်ဒီး BGF တဲဝဲဒၣ် သးကဟဲယံၤတဲဝဲ ถ้า BGF มาด้วยเนี่ยอาจจะไม่เกิดเหตุการณ์นี้เกิดขึ้น อาจจะไม่มีการ 260 กว่าคนมาได้ တဲဝဲဒၣ်ဘၣ်တဘၣ်တၢ်တနံၤန့ၣ် BGF မ့ၢ်ဟဲန့ၣ် ဘၣ်တဘၣ် 260 တဂၤ လီၤ 260 န့ၣ် တဟဲက့ၤဘၣ်ဘၣ် တကူၣ်ကိးဂၤဒဲးဘၣ်သ့ เพราะ BGF เขาก็มีของเขาฮะ มีอำนาจ มีอำนาจในการจะให้ไม่ให้ แล้วคุณทำไม အခီပညီန့ၣ်ဒီး လၢ BGF တကပၤသနာ်က့ အိၣ်ဒီးအတၢ်စိတၢ်ကမီၤက့ၤ လၢကဟ့ၣ်ခွဲးယာ်တဟ့ၣ်ခွဲးယာ်လၢကဘၣ်ပျၢ်က့ၤပှၤသ့ၣ်တဖၣ်န့ၣ် DKBA คุณตัดสินใจเองได้เหรอ ส่งเข้าไป အခီပညီန့ၣ် ပှၤမၤတၢ်ကစီၣ်ဂၤတဲဝဲဒၣ် မ့မ့ၢ်ကန့ၣ်ခီန့ၣ်ဒီး ဟ့ၣ် အခီပညီန့ၣ် DKBA နကဆှၢပူၤဖျဲးပှၤသ့ၣ်တဖၣ်အံၤန့ၣ် လၢနနီၢ်ကစၢ်ဒၣ်ဝဲကန့ၣ်တသ့ဘၣ် ကဘၣ်ခီဖျိယၤမၤသးဒ်န့ၣ်ဧါ. ကနဝံတဲဝဲဒၣ် အၢ မ့မ့ၢ်အလဲၤသးကန့ၣ်လီၤ. အခီပညီန့ၣ်ဒီး နမၤတၢ်တမံၤတလၢ်န့ၣ် နဘၣ်ဒုးသ့ၣ်ညါဆိ BGF มันก็เลยเป็นการดีเลย์ในเรื่องการพูดคุยในการไม่เอา ไม่เอา สุดท้ายผม အဃိသတးဒီးန့ၣ်ဒီး တဲဝဲဒၣ် ပတၢ်ဆှၢခီပှၤကညီတၢ်တနံၤန့ၣ် အဝဲ တၢ်စဲးခံကဲထီၣ်သးခီဖျိလၢတၢ်ဂ့ၢ်အဝဲအံၤန့ၣ်လီၤ. ท่านรองผู้บัญชาการกองกำลังเนี่ยบอกว่าไม่สนใจ ถ้าจะมาก็มา แต่ตอนนี้จะไปส่งแล้ว အဝဲတဲဝဲဒၣ်လၢတၢ်တနံၤန့ၣ် ယဆိကမိၣ်သးဘၣ်ဒီး ယကနၣ်ဒ်သိးဒီးကနဝံစုစဲးကတဲဝဲဒၣ်န့ၣ်ဒုးလၢ ပသုးခိၣ်စွ့ၤဝၣ်တကပၤန့ၣ် တဲဝဲဒၣ် မၤတဘၣ်လၢၤဘၣ် ပဆဲးကျိးဆဲးကျၢဝံၤလံ ဒ်လဲၣ်ဒ်လဲၣ်ဒုး ပကဟဲဆှၢလီၤ. ท่านก็เลยตัดสินใจเด็ดขาดในการส่ง ก็เลยส่งมาได้ အဝဲဆၢတဲာ်လီၤသးလၢ ပကဟဲဆှၢဒီး ပကဟဲဆှၢလီၤ. มันก็เป็นความซับซ้อนภายในเขาเอง เขามีครับ เขามีความสัมพันธ์ระหว่าง BGF DKBA ทหารพม่า ว่าจะทำยังไงดี ต้องแจ้งทหารพม่าก่อนไหม จริงๆ အနီၢ်ကီၢ်န့ၣ် တဲဝဲဒၣ် အတၢ်န့ၣ်ဒုး အမၤသးဒ်န့ၣ်လီၤ. တၢ်ကီတၢ်ခဲကဲထီၣ်ဒိၣ်ဒိၣ်ဆံးဆံးန့ၣ် အနီၢ်ကီၢ်န့ၣ်ဒီး တၢ်အသုဝဲသ့ၣ်တဖၣ်န့ၣ် အိၣ်ဝဲဒၣ် DKBA အိၣ်ဝဲ BGF ဒီးပယီၤသုး မ့ၢ်ကဘၣ်ဒုးသ့ၣ်ညါပယီၤသုးဧါ အရဲၣ်အကျဲၤအပတီၢ်အိၣ်ကကန့ၣ်မး တဲဝဲ ตอนแรกเขาบอกปัญหามันอยู่นิดเดียว เขาต้องแจ้งทหารพม่าก่อน ก่อนจะส่งให้กับฝั่งไทย အနီၢ်ကီၢ်န့ၣ် တဲဝဲဒၣ် မ့မ့ၢ်လၢတၢ်သိၣ်တၢ်သီန့ၣ်ဒုး အသုဝဲသ့ၣ်တဖၣ်ကဘၣ်ဒုးသ့ၣ်ညါဆိ ပယီၤသုးမး လၢတချုးဆှၢန့ၢ်ယိၤဘၣ်န့ၣ် ผมก็บอกถ้าท่านรองท่านส่งไปอย่างนั้นน่ะ ถ้า SAC เขาบอกไม่ให้อ่ะ ท่าน သးတဲကဒါက့ၤအီၤ မ့မ့ၢ်ကန့ၣ်န့ၣ် သုးခိၣ်ဧၢ အခီပညီအဝဲတဲသကိးတၢ်ဒီးသုးခိၣ်စွ့ၤဝၣ်မး သးတဲအီၤသုးခိၣ်ဧၢ အဝဲ နမ့ၢ်လဲၤဒုးသ့ၣ်ညါပယီၤ ဝံၤဘျီန့ၣ်ဒီးပယီၤ မ့ၢ်တတဲနၤလၢပျၢ်ဟဲက့ၤဘၣ်တဂ့ၤမး နကမၤဒ်လဲၣ်. ต้องหยุดทุกอย่างไหม ตอนแรกก็ยังแบบอึงอังอึงอังกันอยู่ ตอนหลังท่านก็ตัดสินใจว่า ผมแค่แจ้งเพื่อทราบ ผมไม่จำเป็นต้องขอว่า တဲဝဲဒၣ်လၢခံဘျီန့ၣ်ဒီး သုးခိၣ်စွ့ၤဝၣ်ဆၢတဲာ်က့ၤဝဲ သးဒုးသ့ၣ်ညါအီၤ သးဒုးသ့ၣ်ညါလီၤ ခီပညီသးတဃ့လၢ နပျဲတပျဲသးတဃ့လၢၤဘၣ် သးဒုးသ့ၣ်ညါနၤထဲန့ၣ်ဘၣ်လီၤ ဒုးသ့ၣ်ညါနၤ သးကပျၢ်လီၤ ပှၤသ့ၣ်တဖၣ်အံၤန့ၣ် အဝဲဆၢတဲာ်က့ၤဝဲဒၣ်ကန့ၣ်န့ၣ် ต้องอนุมัติ แต่ผมตัดสินใจแล้ว ตัดสินใจแล้วในพื้นที่ของผม လၢယနီၢ်ကစၢ်ဒၣ်ဝဲ อีกทีหนึ่งท่านก็บอกตัดสินใจแล้ว อ่ะ เอาล่ะ วันนี้ให้เห็นภารกิจ လၢသးနီၢ်ကစၢ်ဒၣ်ဝဲအလီၢ်ကဝီၤလီၤ သးဆၢတဲာ်ဝံၤလံ သးကမၤဒ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် အတၢ်တဲ သကိး ให้กำลังใจนะครับในการทำงาน หน้างานรู้สึกว่าก็เหนื่อยนะ ในการที่จะเข้าไปเจรจา ครับ ครับ ก็ โอ้โห มีคนบอกว่า โอ้ย กัณวี มันใช่หน้าที่คุณเหรอ ความรับผิดชอบ အဃိသတးဒီးအဝဲအံၤန့ၣ်မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤလၢကနဝံစုစဲး အဝဲပာ်ဖျါထီၣ်ဝဲဒၣ်အတၢ် ဖံးစၢၤမၤစၢၤပှၤ 260 ဖဲအပူၤကွံာ်လၢ DKBA ပျၢ်ထူၣ်ဖျဲးဝဲဒၣ်န့ၣ်လီၤ. ဝံသးစူၤလီၤယ translate ဂ့ၤတံၤသကိးသ့ၣ်တဖၣ်န့ၣ်ဒီး တၢ်တံာ်တာ်ဘျးကဲးကအိၣ်ထီၣ်ဘၣ်ဖုး ဒိၣ်ခိၣ်ဒိၣ်ဆံးအနီၢ်ကီၢ်န့ၣ် ယဆိကမိၣ်ယကမၤကတၢၢ်ဖဲအဝဲဒၣ် အမံးနံး 30 လီၤ. ဘၣ်ဆၣ်ဒီးယတၢ်မံးနံး 40 န့ၣ်ယၤလံမးန့ၣ် တကတၢၢ်ဒံးဘၣ်. အဃိသတးဒီးန့ၣ် အဝဲအံၤမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ လၢပနၢ်ဟူဘၣ်လၢကၣ်နဝံစုးစဲးတကပၤ ပာ်ဖျါထီၣ်ဝဲဒီးလၢ တကတီၢ်ဃီန့ၣ်ဒီး ပထံၣ်ဘၣ်စ့ၢ်ကီးလၢသုးခိၣ်စူၤဝါတကပၤ သနာ်က့အဝဲအိၣ်ဒီးတၢ်သူၣ်ဆူၣ်သးဆူၣ်မူးမူးနီၢ်နီၢ်လီၤ သုးခိၣ်တဂၤအံၤ ဟံးထီၣ်ဖီၣ်ထီၣ်မူဒါသီ ဝံၤဘျီန့ၣ်ဒီးထံၣ် အဝဲဒၣ်ပှၤလၢဘၣ်တၢ်ဖီၣ်ဘၣ်တၢ်စၢၤအီၤသ့ၣ်တဖၣ်န့ၣ် သးသမူအလုၢ်အပှ့ၤ အိၣ်ဒီးတၢ်သူၣ်ဟူးသးဂဲၤလၢကမၤထူၣ်ဖျဲးကမၤစၢၤ ဘၣ်မနုၤအဃိသတးလဲၣ် ပာ်လုၢ်ပာ်ပှ့ၤဝဲဒၣ်ပှၤသ့ၣ်တဖၣ်န့ၣ် ပှၤတဂၤတဂၤတဂၤအိၣ်ဒီးသးသမူ အိၣ်ဒီးတၢ်ဒိသူၣ်ဒိသး ပမ့ၢ်တပျၢ်ဘၣ်ဒုးတကဲထီၣ်ဘၣ် ဘၣ်မနုၤအဃိသတးလဲၣ် ပမ့ၢ်ဒိသူၣ်ဒိသး ပှၤမ့ၢ်မၤဒၢၣ်မၤလီၤပှၤယဲန့ၣ် ပတူၢ်တကဲဘၣ် အတၢ်န့ၣ်လဲၤသးဒ်န့ၣ် အဃိသတးဒီးန့ၣ် ပထံၣ်ဘၣ်လၢကၣ်နဝံစုးစဲး အဝဲပလၢၢ်ဘၣ်ဝဲဒၣ် တၢ်ဂ့ၢ်တၢ်ကျိၤတခါအံၤလိၤလိၤလၢသုးခိၣ်စူၤဝါအအိၣ် အဃိသတးဒီးန့ၣ် ပကနၣ်ဒီး မ့ၢ်တၢ်လၢအမၤမုာ်ပသး လၢပထံၣ်ဘၣ် ပသုးရိၣ်မဲခိၣ်ကျၢၢ်ခံ လၢ DKBA တကပၤ သုးခိၣ်စူၤဝါအံၤန့ၣ် အဝဲအိၣ်ဒီးအတၢ်သူၣ်ဟူးသးဂဲၤဒ်အံၤ ခီဖျိလၢကၣ်နဝံစုးစဲးအတၢ်ပာ်ဖျါ ပထံၣ်ဘၣ်လၢယိၤတဂၤအံၤ ကၣ်နဝံန့ၣ် အဝဲပလၢၢ်ဘၣ်ဝဲဒၣ်သုးခိၣ်စူၤဝါ အတၢ်ပာ်သူၣ်ပာ်သးဒ်န့ၣ် အဝဲဟဲတဲပၠးဂ့ၤပှၤန့ၣ်ဒီး ပသးမုာ်ထွဲဒ်န့ၣ်စ့ၢ်ကီးန့ၣ်လီၤ. အဝဲအံၤဒီး 41 မံးနံးဘျဲၣ်လံ ဖးထီညါတနၤညါအံၤ တၢ်ကစီၣ်ထီကတၢၢ်လီၤဘၣ်ဒီး ကဲ ပာ်ဖျါဒုးသ့ၣ်ညါညီတံၤသကိးသ့ၣ်တဖၣ်ထဲအံၤလီၤ. တၢ်ဘျုး.